တၢ်ဒုး ပမိၢ်တၢ်အုးမီၤန့ၢ်ပှၤနီၤ မိၢ်တၢ်အုးမီၤန့ၢ်ပှၤ ဒီပုၢ်ဝဲၢ်အဒိလီၤက့ ဒီပုၢ်ဒီဝဲၢ်ဧၢ န့ၢ်အါယံာ်လံ ယိၤဝဲမဲနီၤ မ့ၢ် အဘၣ်ကိးယိၤဝဲမဲ ဒီပုၢ်ဝဲၢ် ယဃုထံယိၤဝဲမဲ ကဲဒီပုၢ်ဝဲၢ် ပကဖီကၢ်လီၤနီၤ ယသးဘီသးပှၢ်လၢပျၢၤကွဲးလီၤ ဂ့ၤမး ဒီပုၢ်ဝဲၢ်နီၤ ဂ့ၤတပှၢ် ကၠီကပ့ၤဖိဒိးဒုး ဘီပဲာ်လဲၣ်လီၤ ယညါတကဖံသးဒုး yummy ဝဲဒုး ဝံတပှၢ် အဘၣ်တကိး สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ တဂီၤညါတိသးယၤကၠီဒါယၤဒီးလံနီၤ တဂီၤညါဒုး ပကဟးဃုအီၣ်ယုၢ်လၢသ့ၣ်ကျါဒီးလီၤ ဒီပုၢ်ဝဲၢ်နီၤ တဂီၤညါဒုး ပဟဲတၢ်တဂီၤဒီးဘၣ်ဒီးလံနီၤ ဃုမီၤနီၤ วันเด็กဒုး I'm going to the mountain လီၤနီၤ ဒီပုၢ်ဝဲၢ်နီၤ I'm going to soup dry ဒုး ชั่วโมงเดินแรก ဒုးဘၣ်သ့ၣ်သ့ၣ် ပကန့ၢ်ဒုးဒဲးနီၤ ဝဲဒုးတဲကီၤလီၤဝဲတလီၤဘၣ်နီၤ ဒီပုၢ်ဝဲၢ်နီၤ ဝဲဒုး ชั่วโมงဒုး တနံၤညါဒုး မ့ၢ်ဘၣ်တီၤဒုး ပဟဲဒီးဆွံဖိဒုး ဘၣ်ခၢးဘၣ်ဘၣ်ဒုး ပဆွံဖိကမီၤန့ၢ်ပှၤယံာ်ဒုးဒဲးနီၤ မ့ၢ် တနံၤညါဒုး I'm going to the McDonald နီၤ ဒီပုၢ်ဝဲၢ်နီၤ McDonald ဒုးလၢ mountain နီၤ တနံၤညါလၢသ့ၣ်ကျါမးနီၤ သ့ၣ်ကျါဝါကျါ ဒီပုၢ်ဝဲၢ် ကစၢၢ်ဖိလီၤမး တၢ်ကျါဒုး ပဟးဃုအီၣ်ဘၣ်တကိးနီၤ ဒီပုၢ်ဝဲၢ် ထီၣ်ညါဆဲးဘၣ်ဘၣ်ဒုး ဆွံကမီၤန့ၢ်ပှၤယံာ်ဒုးဒဲး ပဟဲတၢ်တဂီၤဘၣ်နီၤ ဃုမီၤနီၤ ဟးပှဲၤနၣ်ရံၣ်လၢ 9 နၣ်ရံၣ်ဘျဲၣ် 9 နၣ်ရံၣ်ဘျဲၣ်နီၤ ပဟဲဂုာ်ဆွံဖိတၢ်လၢ 9 နၣ်ရံၣ်ဘျဲၣ် ဒီပုၢ်ဝဲၢ် အခါဒုးပဆွံဖိဟးမီၤန့ၢ်ပှၤဒံးဘၣ် ပဟဲဒီးတၢ်လၢသ့ၣ်ကျါန့ၣ်နီၤ ဆဲးတဘၣ်ဘၣ်ဒုးကမီၤန့ၢ်ပှၤဒုးနီၤ ဃုမီၤနီၤ မ့ၢ်မီၤန့ၢ်ပှၤဒုးဒုးသးခုနီၤ ဃုမီၤနီၤ ပလဲၤဃုဘၣ်တကိး ဒီပုၢ်ဝဲၢ်နီၤ ဘၣ်တီၤဘၣ်တီၤဘၣ်ဘၣ် ပကန့ၢ်ကျီညီဒုးဒုးနီၤ တနံၤ ဟဲတၢ်တဂီၤဘၣ်ကနီၤ ဃုမီၤနီၤ ဒီပုၢ်ဝဲၢ် ဟးတၢ်ဒုးန့ၢ်ဖးယံာ်ထီၣ်လံနၤဧၢ, ဟဲတၢ်တဂီၤဘၣ်ကဒုး ဆွံဖိဟးလိာ်ကွဲယဲလီၤနၤဧၢ, ဆွံဖိတနၢ်ဃုလၢကစၢ်အံၤဘၣ်နၤဧၢ, ဒုးဒုးဟဲက့ၤဃုအီၣ်ကိးလီၤ ဒုးဒုးဒုးဟဲက့ၤဃုအီၣ်ကိးလီၤ, ပှၤဘၣ်ဒီးဘၣ်တဲဝဲ ဆွံတကဆၢဒ်သိးသိးလီၤ တနံၤညါဝဲဒီး, ကစၢ်မံၤထဲတဂီၤဒီး ဆွံဖိဒုးကယဲလီၤနီၤ, မ့ၢ်အ အံၤယခးယုၢ်ကသွံဒီး ယဆွံဖိဟဲက့ၤမီၤဝဲဒၣ်လီၤ, ယဆွံဖိဒုး အကၠိနၤ အမိၢ်ပှၢ်အိၣ်အခုဘၣ်, မိၢ်ပှၢ်မ့ၢ်အိၣ်ဒီး ကဲနီၤ, အကသွံတီၢ်လဲၣ်, တီၢ်ပျံၤန့ၣ်, ဘၣ်ကသွံတီၢ်လဲၣ်, န့ၣ်, န့ၣ်, မၤတၢ်န့ၣ် ယမၤတၢ်ဝဲလဲၣ်, လၢခးတၢ်န့ၣ် မၤတၢ်လီၤ, မ့ၢ် တနံၤညါဒုး, တနံၤညါပကန့ၢ်ဒုးဒုး ဟးဘၣ်တကိးနီၤ ဒီပုၢ်ဒီဝဲၢ်, ဟးကွၢ် စၢ်ဘၣ်မးနီၤ, တလိၣ်နၢ်ယၤ, နာ်က့ဒုး ပမုၢ်ဂၤတဲဝဲတသီဝဲဒုးတသီဘၣ်နီၤ, မ့ၢ်လံ, နာ်က့ဒုးပကလဲၤဒံး, ဟးဘၢဘၢလဲၣ်ခုဘၣ်, ဘၢဘၢလီၤ ပကဃုကွၢ်လီၤဒီး ယုၢ်ပူၤ, ဘၣ်တီၤတီၤယဲ, ပမ့ၢ်ထံၣ်ယုၢ်ပူၤဒုး ပဟဲကၠီဘီကဆူနီၤ, အဲဒုးပတကၠီဘၣ်ဖီတူာ်ဒံးဘၣ်, ပမ့ၢ်ထံၣ်ယုၢ်ပူၤ ပဖါတံၢ်ဒဲးဖဲဖျဲသ့ၣ်ဃ့ဆိဖီတူာ်ပူၤလီၤ, ဟးဒုးပဆွံဖိဒီးသးလၢဟးထီၣ်ဒီး ပိာ်ထီၣ်ကလုၢ်နီတထံၣ်ဒံးဘၣ်, ဟးလိာ်ကွဲန့ၣ် တၢ်ခံဂၤန့ၣ်တၢ်, တၢ်ကဲန့ၣ် ဟးလိာ်ကွဲ မိၢ်တၢ်အုးကဒုဒါဟဲက့ၤဃ့အီၣ်ကိးယဲလီၤ, တံၢ်ကျါလၢယၤ, လၢတံၢ်ကျါ တၢ် ပဟဲဒၣ်တဂီၤဘၣ် တၢ်မုၢ်ကၢအသးယံၤဘၣ်ဒီး, နီၢ်ခုပၢ်ဧၢ, လိၣ်ကစၢ်ကဲးနီၤ, လိၣ်ကစၢ်ဖးဒိၣ်, I sorry ဒီး, တဲလၢကီၢ်လီၤဝါမး, you sorry, ယမံၤဆၢတဂီၤဘၣ်, ယမံၤဆူၣ် ဒီပုၢ်ဒီဝဲၢ် ဟးဘၣ်တကိးလၢသ့ၣ်ဖိကီၢ်ဖိကျါနီၤ, ကွၢ်စံးဘျုးအတနံၤညါအံၤဒုး ကကဲထီၣ် ကဘၣ်တီၢ်ယၤနီၤ, မ့ၢ်ဘၣ်တီၢ်ဒုး ပထွံၣ်ဖိကမီၤန့ၢ်ပှၤယုၢ်ဖိဒုဒုနီၤ ဒီပုၢ်ဒီဝဲၢ်, လဲၤဘၣ်တကိးနီၤ, မ့ၢ်မး ကဲ ဒီပုၢ်ဝဲၢ် ဆွံတဟးမီၤန့ၢ်ပတၢ်လၢၤဘၣ်နၤဧၢ, တဂီၤညါပဟဲဒၣ်တဂီၤဘၣ်ဘၣ်ဒီး, ကဂီၤပယီၤဝဲဒၣ်သ့ၣ်ကိးတကိးထံၣ်နီၤ, တၢ်အိၣ်မံၤမံၤညါ, ဘၣ်တီၤအိၣ်ပတဒုယဲၢ်, စံလီၤ, စံဒု, အစံလံခုဘၣ်, တဒုတဒု အဝါလီၤဖဲလီၤလီၤလီၤန့ၣ်လီၤ ဖဲတၢ်ဖီလာ်န့ၣ်, သ့ၣ်ဖိဖီလာ်န့ၣ်, ကခိးတၢ်ပာ်နီၤ, အစံလီၤမူခိၣ်လံဒီး, အစံလီၤဝါလီၤသ့ၣ်ဖိဖီလာ်, မ့ၢ်အီၤ, အဝါလီၤဒ်လီၤလီၤလၢညါဘျီန့ၣ်ဒီး, လဲၤနဲဝဲလံ အစံထီၣ်လၢမူခိၣ်လံ, တၢ်မ့ၢ်တၢ်အဂီၢ်တဒိၣ်စ့ၢ်ဘၣ်မး, အစံထီၣ်လံ, မူခိၣ်, အတၢ်လီၢ်န့ၣ် တၢ်ထံၣ်ထီၣ်နီတမံၤ, နၤဧၢနၤ, ခးလီၤနီၤ, ခး, ထွံၣ်ဒုဒီး, ထွံၣ်ကဒီးနကခးတၢ်ဒီး ဟဲက့ၤလ့လ့နတုၤ, ထွံၣ်ဒုကလဲၣ်, က့ၤဝဲလီၤကဒါ ဘၣ်လံ, တဒိၣ်ဒိၣ်, အဂီၢ်ဒိၣ်ဘၣ်, ယထံၣ်, ယထံၣ်လီၤ, ကဲမိၢ်တၢ်အုးဟဲဘၣ်တီၤဘၣ် ဖဲမုၢ်ကိးဘၣ်ဒီး, အိၣ်လၢဝဲကဆိးန့ၣ်ဖီ, ဖးစူၤနၤဒုး, အဂီၢ်တဒိၣ်ဘၣ်ဒီပုၢ်ဝဲၢ်, တဒိၣ်ဘၣ်ဒီပုၢ်ဝဲၢ် တၢ်ဒုး, ဒိၣ်အါဘၣ်နီၤ, ယအံၤကအံၤန့ၣ်တုၤမး ခုဘၣ်, ဖးစူၤနၤဒုး, မ့ၢ်တဒုလံနီၤ ဒီပုၢ်ဝဲၢ်နီၤ, မ့ၢ်တဒုလီၤ တဒိၣ်ဘၣ် နီၤ, ပကလဲၤဒီးလၢဘၣ်, ဝဲဖၢဝဲဘၣ်ဖံဖိသးဖံအါက့လီၤနီၤ, ဘၣ်ဒ်န့ၣ်ကွၢ်, န့ၣ်ဘၣ်တကိးဒီး, ကွၢ်ဆိဖံဖိယုၢ်ဒ်နီၤ ဘျီ ဆိကမိၣ်သးမ့ၢ်ဖုအီၤန့ၣ် အဝဲကမၤဒ်ယၤယုၢ်အါထီၣ်မး, မ့ၢ်, မိၢ်တၢ်အုးမီၤလံ ဒီပုၢ်ဒီဝဲၢ်, စူၤနၤကံၣ်မ့ၢ်ချ့, လဲၤလဲၤတီၤလၢကဘၣ်, အီ ထံၣ်ဒီးကပၤကဘၣ်သ့ၣ်လီၤတီလီၤန့ၣ်လီၤ. န့ၣ် န့ၣ်, မ့ၢ်က, ဘၣ်ဒီး, ဟဲဒၣ်ဖးယံာ်လံ ဒီပုၢ်ဒီဝဲၢ်, ပဖံဖိမီၤန့ၣ် ပယုၢ်ခါအံၤလီၤ. လၢတၢ်ကပၤလၢဝါ အတံၢ်လူၤဝဲဒၣ်, အီ တၢ်ကံၣ်အီၣ်ကါ ညါဘၣ်ဒီး, အိၣ်ဧါ, မ့ၢ်အီၤကဘၣ်, ခးဒီး, နဆဲးဂီၤဒီးမ့ၢ်န့ၣ်, ယန့ၢ်နၤနီၢ်က့ဒီး, မ့ၢ်အီၤ, မ့ၢ်န့ၣ်မၤစံၣ်အီၤန့ၣ်, မၤမ့ၢ်သံဘျီမၤန့ၢ်ဘၣ်ဘျီမၤသံမၤဒ်လဲၣ်. စံၣ်ထီၣ်ဒၣ်ဝဲလိၣ်ဘၣ်, စံၣ်ထီၣ်ဘျီပလူၤလီၤ. မ့ၢ်စံၣ်ထီၣ်န့ၣ်ကဲဒံး, အပူၤဖျိနီၢ်ဆူၣ်ဝဲလဲၣ်လံယိ, အဘၣ်စံၣ်ထီၣ်လၢနအိၣ်လီၤမ့ၢ်ဧါ. OK. တၢ်မံမ့ၢ်ပၢ်ဘၣ်စံၣ်တၢ်ဘၣ်. ကၠီဒါဆဲးဂီၤလံ, ကၠီဒါတဲအိၣ်နီၤ ဒီပုၢ်ဒီဝဲၢ်, ကၠီဒါတဲမိၢ်, အိၣ်ယီၤန့ၣ်ဃုဘၣ်, အိၣ်ဒီးတၢ်ကရံး, အိၣ်ဒီးဝၣ်ကရံးဃုဘၣ်. ဖးစူၤနၤ, အအံၣ်နီၢ်က့ၤအီၤ, အန့ၣ်သိး ပန့ၢ်တတဒုန့ၣ်လီၤ, အန့ၣ်သိးပန့ၢ်တတဒုန့ၣ်လီၤ. ခးအီၤ, အအံၣ်ဝဲချၢလံဒီးဃုဘၣ်, မ့ၢ်ဒီးတဒုဒီးလံ ဒီပုၢ်ဒီဝဲၢ်, တၢ်ဒုး ပမိၢ်တၢ်အုးမီၤန့ၢ်ဘၣ်နီၤ ဒီပုၢ်ဒီဝဲၢ်, မီၤန့ၢ်ဘၣ်ဒီပုၢ်ဝဲၢ် အဒိထီၣ်စဲး, အဒိထီၣ်ကယီကယီ, လၢပန့ၢ်ဒုးန့ၣ် အဂီၢ်ဆံးမ့ၢ်န့ၣ် စဲး, တနံၤညါပန့ၢ်ယုၢ်ဖိဒ်လီၤ, အဖိဒ်အဖိယၤ ဖးဒိၣ်ဖးဒိၣ်လံစဲး, အတဒိၣ်အါဘၣ်, နာ်က့ဒီး ပဟဲလၢကျဲမုၢ်ကီၢ် ပထံၣ်ယုၢ်ဝဲမဲာ်ဒုး, ပဃုကွၢ်ဘၢဘၢဘၢ ပမ့ၢ်ထံၣ်အထံၣ်ဘၣ်, ဘၣ်ခၢၣ်ဘၣ်ဘၣ်ပဖျးလီၤယုၢ်ဝဲမဲာ်ဧါ, တမ့ၢ်ယုၢ်ဝဲမဲာ်ဒုး ဘၣ်ဒီးကဘၣ်ဖျးကီးမး, ဒီပုၢ်ဝဲၢ်, ပတတဲအါဘၣ် ပလဲၤဃုဘၣ်တကိးဒီးနီၤ, သးခုလံနီၤ ခုဘၣ်နီၤ. ဒိၣ်အဘၣ်. အဂီၢ်တဒိၣ်ဘၣ်. အကဲ တဃၣ်အါယဲ အအိၣ်ဝဲမုာ်နီၤ. တၢ်ဝါထီၣ်သ့ကိးတန့ၣ်သ့ကိး ဝါတကိးလီၤနီၤ ဒီပုၢ်ဝဲၢ် ခါခါန့ၣ် ယုၢ်ခံဒုလံ ယုၢ်ဖိလီၤနီၤ. ယုၢ်ဖိလဲၣ် ယုၢ်ဂီၢ်ဒိၣ်ဘၣ်. ယုၢ်ဝဲဒုးအဖိဒိၣ်စ့းဝဲဒုးဂီၢ်မးထီၣ်ယုၢ်. မ့ၢ်. ကဲ ပလဲၤဃုဘၣ်တကိးဒီး ဘၣ်သ့ၣ်သ့ၣ်ပန့ၢ်ဒုးဒုးဒံးနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါဒုးပန့ၢ်ယုၢ်ခံဒုဒံးလီၤနီၤ. နာ်က့ဒုးပတက့ၤဒံးဘၣ်. ပတဟ့ၣ်စိဘၣ်ပတစိဘၣ်လီၤ. ပှၤကဖံးခိၣ်သၣ်လဲၤလဲၤဒီပုၢ်ဝဲၢ်. နာ်က့ပကက့ၤထၢလၢဘၣ် ဆိကမိၣ်ကဖံးအိၣ်ဒံးမးလၢဘၣ်. မ့ၢ်. အိၣ်နီၤအိၣ်. တကးဒီးကျီလိာ်ဒီးဃၢမံၤဘျိနီၤ ဒီပုၢ်ဝဲၢ်န့ၣ်. ဃၢမံၤဘျိ ဃၢမံၤသၣ် ကိးတဘၣ်ယဲၢ်ဘၣ်ဒီပုၢ်ဝဲၢ်နီၤ. တၢ်လိၣ်ဒုး ဃၢမံၤဘျိနီၤ. န့ၣ်. ယဒီပုၢ်ဝဲၢ် ကနၣ်လီၤ. ပကက့ၤမၤအီၣ်ဒီးကဖံးသၣ်ခဲကီးနီၤ သုမိၢ်. တၢ်ခါဒီးကဖံးသၣ်အါထီၣ်လံ. မ့ၢ်ဒီးဟုဘၣ် ကဖံးသၣ်သးကိးသူဒဲးလံ. ကနၣ်လီၤနီၤ. ပကမၤအီၣ်တလၢဘီတကုးညါနီၤ ဝဲဒၣ်ပမၤအီၣ်စ့စ့လီၤ ဒီပုၢ်ဝဲၢ်. ဒီပုၢ်ဝဲၢ်တနီၤနီၤ နကမၤအီၣ်ဖဲအဂီၤကၠီမး ဂီၤကၠီလၢလီၤအီၣ်ကၠီမး လီၤအီၣ်ကၠီဒီးအကဲဒ်သိးနအီၣ်ဒီးတဘၣ်တမ့ၢ်မး အကဲဒ်သိးလၢဘီဘီဒီးနဘၣ်ကုမ့ၢ်အူမး. ကတဲဒီးဟုဘၣ်. ယကိးတဘၣ်ဘၣ် ဃၢမံၤပျိၢ် ဃၢမံၤသၣ် ဃၢမံၤသၣ် နီၤ. အသၣ်န့ၣ် သၣ်ပျိၢ်. အံၤနီၢ်ဆံးခါဒီး ယကၠီဖဲအဝဲအိၣ်ဒၣ် ဖဲလၢဃုညါဖဲအကမၤပူၤ ကၠီကၠူၣ်ဒၣ် အအီၣ်ဝဲဒၣ်မး အအီၣ်ဝဲဒၣ်သၣ်လီၤမး အီၣ်ဝဲဒၣ်ဘျီပျ့ၤလီၤကဲမး နီၢ်ကီၢ်ဒီးကမိၢ်. မ့ၢ်. ဒ်သိးနီၢ်မိၢ်မၤဝဲဒၣ်မ့ၢ်ဧါ. အဂီၢ်ဆံးကဒီး. နီၢ်ဆံး နီၢ်ဆံးဝဲ နီၢ်မိၢ်မၤဝဲဒၣ်မ့ၢ်ဧါ. ကဲသိးကဲကၠီကၠီဒီးကျီၢ်လီၤမး ဘျီက့ၤသဲးလီၤကွံာ်လၢဟံၣ်ခီၣ်ထံးမး ပသဲးလီၤဟံၣ်ခီၣ်ထံးလီၤ အသၣ်ဂီၤဂီၤဒီး အသၣ်ဂီၤဂီၤဘျီ ပထံၣ်တၢ်ဘျီဒီး လိာ်နါလိာ်နါအီၣ်ဝဲဒၣ် အီၣ်လီၤပျ့ၤလီၤကဲမး ကၠီကၠူၣ် တဘၣ်သဲးဝဲဒ်သိး သၣ်လီၢ်လီၢ်မ့ၢ်ကၠီကဲမး ဒ်သိးလၢကၠီဒီး အကစၢ်ကၠီလံန့ၣ်. မ့ၢ်. အကစၢ်လီၤအီၣ်ကျါ. ကဲ ဒီပုၢ်ဝဲၢ် ပန့ၢ်တဒုလံနီၤ တနံၤညါပမ့ၢ်န့ၢ်လွံၢ်ဒုယဲၢ်ဒုဒီး ဆိကမိၣ်ဒီး ကတိၤနီၢ်ခုမိၢ်ဒံး နီၢ်ခုမိၢ်တအီၣ်ဘၣ်နီတဘျီဘၣ်အံၤ ခုမိၢ်နအီၣ်ဘၣ်နီတဘျီဘၣ်နတဲနီၤ. အီၣ်ဘၣ်နီတဘျီဘၣ်ဒီး. မ့ၢ်ယၤဒီးအီၣ်ဘၣ်လံ ယပၢ်မၤအီၣ်ဂ့ၤယၤ ယအီၣ်ဝံၣ်မး ယနီၤ ဒီပုၢ်ဝဲၢ်နီၤ ကုလၢဘဲဘဲန့ၣ် အအိၣ်ထီၣ်က့ၤစဲးလီၤတကျီၢ်န့ၣ် ခုမိၢ်. မ့ၢ်. စဲးဖိ နာ်က့အဝံၣ်မး ခုမိၢ်. မ့ၢ်. နမ့ၢ်အီၣ်တဘျီနကွဲး နီၢ်ဘၣ်တဘျီနကွဲး နမ့ၢ်လဲၤနာ်က့မ့ၢ် နီၢ်ဘၣ်ကၠီဒါဒီးဘဲလဲၣ်. နမ့ၢ်နီၢ်ဘၣ်ကၠီဒါဒီးလီၤဘဲလီၤ. ကဲ ပလဲၤဘၣ်တကိးဒီးနီၤ ဒီပုၢ်ဝဲၢ် မ့ၢ်ဘၣ်တီၤပထူၣ်ဖိကမီၤန့ၢ်ပှၤယုၢ်ဒုဒုဒံးနီၤ. ဝါသ့ၣ်ဖူအီၤ ခုပၢ် တၢ်ပူၤဟီဧါ. ကဲ ဒီပုၢ်ဝဲၢ် ယဆိကမိၣ်ဒီး သ့ၣ်ကိးပူၤဒီး ထံဖိလိၣ် လိာ်ဝါဝဲလၢလိာ်နၤ တၢ်အိၣ်ဒုဒံးဘၣ်ဒီး တၢ်ဒိၣ်အဘၣ်ဘၣ်ဒီး. အကဲန့ၣ်ဟီခုပၢ်. ညါ ယထံၣ်လိာ်ဝါဝဲလၢ လိာ်ဝါလိာ်ပှီၤဝဲဒၣ်လၢ ယထံၣ် ထံၣ်တဘျီလီၤ. အဝဲ အဝဲဒိၣ်ဒီးခုပၢ် တထံၣ်လီၤ လဲၤအိၣ်လီၤ. သ့ၣ်ဖံကျါ သ့ၣ်ဖံလၢ် မ့ၢ်အီၤ အဝဲသ့ၣ်ကိးဧါ. ဖါစူၤနၤဝါဝဲဖဲသ့ၣ်ကိးဖီလာ်န့ၣ်လီၤ. သ့ၣ်ညါဘၣ် စးတရံးအသ့ၣ်ကိးဒံးလဲၣ်. ဟံၣ် စံၣ်လီၤလံ စံၣ်လီၤလံ ခုပၢ် သ့ၣ်ညါဘၣ် ယထံၣ်အစံၣ်လီၤ အအိၣ်ဒီးလၢလီၤ လၢတဃၣ်လၢ်လံဂၤ မ့ၢ်ဝါဃီ ယထံၣ်အစံၣ်ဃီတဘျီဒီး အလီၤလၢစ့ဃၢၤလံနီၤ. အဂီၢ်ဒိၣ်လီၤ အဂီၢ်ဒိၣ်လီၤ စးအံၤလီၤ ခုဘၣ်. နီၣ်ဒိးလဲၤလဲၤ နီၣ်ဒိးအါမး နီၣ်ဒိးလဲၤလဲၤ နီၣ်ဒိးအါမးလၢပထံဖိလိၤ နဝဲဘၣ်ဒံးအမါ ယုၢ်အီၤခုဘၣ် ယုၢ်ဖးဒိၣ်အီၤ အံၤ အအိၣ်လၢလီၢ်တီၤလီၤ မူကိး အိ သ့ၣ်ခိၣ်ဆၢဖီလာ်လၢန့ၣ် ဟဲမူခိၣ်က့ၤတုၤမးလၢခီၣ်ဘ့ၣ်ပူၤလံ, အမိၢ်ဒၣ်ဟဲထီၣ်လူၤကၠိ, ဟးဒိၣ်နီၤ, တဲ, မ့ၢ်ဧါ, နီၢ်အါ, အိၣ်ဝဲဒီးတၢ်ပူၤဆူၣ်ဆူၣ်နီၤ ဃုဘၣ်နီၤ, တၢ်ခဲဒိၣ်, တၢ်လၢတၢ်ပူၤမ့ၢ်အိၣ်ဒီးကဘၣ်လီၤမၢ်ဖဲ, ယဲလၢတၢ်ကွၢ်လီၤမၢ်ဖဲ, မ့ၢ်ကံၣ်တၢ်ဖးထံးထံခဲလီၤ. အီနတဲအိၣ်ဖဲသ့ၣ်ခိၣ်ဆၢဖးလၢ်လီၤနီၤ, ဒီးယဟဲဃီမး, တၢ်ပူၤတအိၣ်ဘၣ်စ့ၢ်နီၤ. လၢတၢ်ခံဒုန့ၣ် တၢ်မိၢ်တၢ်မ့ၢ်လဲၤနၤဒၣ်ဝဲဖျ့ဖျိဒီး, ယကွၢ်ဘၣ်မ့ၢ်ဘၣ်ဖဲလဲၣ်, ပနၢ် ဟီဒုးမ့ၢ်နၢၤဒီးပှၤမ့ၢ်လဲၤဘျီဒီးပျဲကညီကီးဘျီဒီး, အနၢ်အါကလၢာ်ဒီး, ထံၣ်လီၤလၢခီၣ်ဘ့ၣ်ပူၤန့ၣ် ဘၣ်ဘၣ်ဒီး, တနကွၢ်တဖျါယံၤဘၣ်ဃုဘၣ် နီၢ်တီၢ် ခိးကီးဘၣ်တကိးဒီပုၢ်ဒီဝဲၢ်နီၢ်ခုပၢ်တဲ, ယုၢ်ဒုးအဂီၢ်ဒိၣ်နီၤ, အဂီၢ်ဒိၣ်ဒၣ်နတၢ်လၢအစံၣ်လီၤမးလံ ထွံၣ်ဖိကလူၤနၢဝဲကဘၣ်ဒံးယါနီၤ. တၢ်ကတုၤလၢတံၢ် ဘၣ်လၢအိၣ်ဝဲလၢနပာ်ကိးဒုးက့ၤ, အိၣ်ဝဲလၢနပာ်ကိးဒုးက့ၤ. အိၣ်ဖဲအံၤနီၤ ဖဲမူကိး, နက့ၤဖျါဒၣ်ယၤ, ဖဲဒၣ်, ကၠီကျိ, ကွၢ်ဒံး, ဖျါဘၣ်ဒီး, ဟဲဃီဖဲမူကိးန့ၣ် တၢ်ဘၣ်တီၢ်ဘၣ်ဘၣ်ဒီးနီၤ, နဝဲဒၣ်ဘၣ် လၢအက့ၤဃီမးနဝဲ အတၢ်တံၢ်အီၤတၢ်ဆူၣ်ဒ်, တုၤလၢတၢ်အံၤ ဃုတဘၣ်လၢၤဘၣ်တၢ်ဧၢ, ဃုဘၣ်လၢၤဘၣ်, ဒီပုၢ်ဒီဝဲၢ်, မ့ၢ်အယံၤဖိကျဲခံဒုလီၤတနံၤညါ, မၤဘၣ်ကၢ်လဲၣ်နီၤ, ထွံၣ်လူၤအီၤကစၢ်တထံၣ်, ယုၢ်စံၣ်ထီၣ်ထွံၣ်တထံၣ်လၢ ကစၢ်ဃုတဘၣ်လၢဖးန့ၣ်, တနံၤညါဒ် လၢတံၢ်ကျး, တံၢ်လံ, တံၢ်လံ, ဝဲဘၣ်ဒီးဘၣ်ဟဲက့ၤဝဲလီၤလီၤ. တဲအဂီၢ်ဒိၣ်နီၤ, ကွၢ်မီဒီးကစၢ်နီၣ်က့ၤဒီး, တၢ်တူၢ်နၤယၤတဘၣ်ဘၣ်, မၤသးယဲ မ့မ့ၢ်ဘၣ်ဒၣ်မ့ၢ်ကိးပမ့ၢ်ကရီးဘၣ်ဂၤပၤဂၤပၤ, ဟဲက့ၤစံၣ်တတုၤဒံးဒီးဝဲ, ဟဲက့ၤစံၣ်တတုၤဘၣ်ဒီး ဟဲက့ၤဒီးပှၤတုၤလၢယကျီဖိဒီးတၢ်လိၣ်ဒီးဝဲစံၣ်လၢပာ်, ပလဲၤလၢဘၣ်ဃးဘၣ်သ့ၣ်လၢဒုးဒုးကဲ, ကဲ ဒီပုၢ်ဝဲၢ်, ဟဲက့ၤဘၣ်ဒီးကျဲဖဲလံ, ဂီၤဒီး, မ့ၢ်လၢမ့ၢ်ဂီၤဘျီ တၢ်လဲၣ်, တၢ်အိၣ်နီတမံၤဘၣ်လီၤ, မ့ၢ်အိၣ်ကံဂၤလဲၣ်နီၤ, အိၣ်ဘၣ်က့ၤဘၣ်, အိၣ်ဘၣ်တကၠိဖိဘၣ်ဒီး, အိၣ်ဘၣ်, အိၣ်ဘၣ်ကၠိဖိ ဘၣ်ကၠိဖိကမီၤန့ၣ် ဘၣ်ယဲဒုဒုဒၣ်ဒီး, မ့ၢ် ကဲ ဒီပုၢ်ဝဲၢ်နီၤ ခဲခါဒုး ပှၤဃုအီၣ်ယုၢ် ပန့ၢ်ယုၢ်ဖိခံဒုလီၤနီၤ တနံၤညါ, အဒီးပတန့ၢ်အါထီၣ်လၢၤဘၣ် ပကနၣ်, ခါဒုးမုၢ်ဃ့လီၤလံမး, အကဲ ခဲခါဒုးထံၣ်နီၣ်ယုၢ်ဝဲမ့ၢ်ပူၤခံဆူလံနီၤ, ပကဟဲကွၢ်ဒီးဒီပုၢ်ဝဲၢ်ခဲကိးနီၤ, အကဲ ပကဟဲကူၣ်ဘၣ်တကိး ခဲခါပကက့ၤဖီၣ်န့ၢ်လၢပီၣ်တူ, ပှၤဒဲဒုးအိၣ်မး ပီၣ်တူပဟံးန့ၢ်ဝဲတၢ်တဘူၣ်ဘၣ်မး, အကဲ ပတကးပကစၢ်ဘၣ်မး ပကစၢ်အိၣ်လၢဒဲးဘၣ်, မ့မ့ၢ်ပကစၢ်မ့ၢ်အိၣ်ဒီးကးဒီးဟံးန့ၢ်ဘူးမး, ခဲခါဒုးပကက့ၤဟံးန့ၢ်လၢဒၢးဟီနီၤ, ပက့ၤဒီးဘၣ်တကၠိဖိ လီၤပကဘၣ်ဟဲဒီးဘၣ်တကၠိဖိ, ပတိၤလီၤဒီးသးလၢခဲကိးပဟဲခူၣ်နီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ခဲခါဒုး ပဟဲတုၤကဒါလၢယုၢ်ဝဲမ့ၢ်ပူၤလံ ဒီပုၢ်ဝဲၢ်ပူၤလဲၣ်နီၤ, လဲၣ်ဒီပုၢ်ဝဲၢ်, ပထီထီၣ်ဘီကဆူဘိဝံၤလံနီၤ, ဒီးဟဲကၠီပီၣ်တူတဃဲကနါလီၤ ဒီပုၢ်ဝဲၢ်, အပူၤထီၣ်ခိၣ်နီၤ ဒီးဆူဒုးဂ့ၤမးနီၤ ဃုမးနီၤ, ဂ့ၤမးဒီပုၢ်ဝဲၢ်, အိၣ်လၢကျးလံာ်ကျးနီၤ လၢန့ၣ်န့ၣ် ပူၤနီၢ်ကီၢ်ဃုမး, နကွၢ်ဒီပုၢ်ဝဲၢ် လၢန့ၣ်န့ၣ်ဒီပုၢ်ဝဲၢ် ဝဲန့ၣ် ပူၤထီၣ်တ့ကနး, ပူၤထီၣ်ကီလီၤ ပူၤနီၢ်ကီၢ်ကၢ်လဲၣ် ဒီပုၢ်ဝဲၢ်, ပူၤနီၢ်ကီၢ်ကၢ်, ယဝံၤထီၣ်လဲၣ်နီၤ, သီသီလီၤနီၤ ဃုဘၣ်နီၤ, ယဝံၤဖးဒိၣ်ဒီးဃုဘၣ်, နီၤ, ပူၤထီၣ်ခိၣ်ဆူၣ်ဆူၣ်မး, တၢ်မ့ၢ်ယုၢ်ဝဲမ့ၢ်နပူၤယၤခူၣ်အဲၣ်မုာ်အါဘၣ်မး, အကဲ နဘၣ်ခူၣ်ကၢနး မ့မ့ၢ်လၢဟဲထီၣ်ခူၣ်မုာ်, အမ့ၢ်ထီၣ်ခူၣ်မုာ်မး မ့ၢ်ထီၣ်ကၢကပၤနီၤ, ဒ်သိးပူၤလီၤမးတညီဘၣ်, မ့ၢ်, ကဲ ပတတဲအါဘၣ်ဒီပုၢ်ဝဲၢ်, ပကသ့ၣ်ဆိပူၤထီၣ်ခိၣ်, မ့ၢ်ဒီးပထံၣ်နီၣ်ခံဒုမး, ပထံၣ်ခံဒုပကခူၣ်တဒုလီၤဘၣ်ဒီး မုၢ်ကဘၣ်န့ၣ်ဒီးပှၤဒီးလီၤဒီပုၢ်ဝဲၢ်, မုၢ်ကဘၣ်လဲၣ်, တၢ်ခံဂၤကဲလီၤ, နီၤဒီပုၢ်ဝဲၢ်နီၤ, မံၤဆူၣ်, မံၤဆူၣ်ဒီးလီၤတံၢ်ကျးလီၤယၤ, လီၤတံၢ်ကျး ကသံၣ်တံၢ်အပူၤနီၤဒီပုၢ်ဝဲၢ်နီၤ, မ့ၢ်, ပက့ၤလၢဟံၣ်ဒုး ပထွံၣ်ဖိက့ၤအိၣ်ခိးပှၤလၢဟံၣ်လံ ဒီပုၢ်ဝဲၢ်, ပဟဲလံလၢကးကျဲမး ဟဲကွဲး လၢကးကျဲ, ပကသံၣ်တံၢ်အပူၤတစဲးနီၤ, ဒီပုၢ်ဝဲၢ်နီၤ ပကသံၣ်တံၢ်အပူၤတစဲးဖိ, ဒီးပကဃူလီၤ ပကဖျးမး, လၢကျးလံာ်ကျးလီၤဒီပုၢ်ဝဲၢ်, လၢကျးလံာ်ကျးလီၤဝဲ မ့ၢ်ဘၣ်တီၤဒုးကန့ၢ်နီၤ ဃုဘၣ်နီၤ, ဒီပုၢ်ဝဲၢ်, န့ၣ်တန့ၢ်ဘၣ်ပခူၣ်ဘၣ်တကိးနီၤ, ဟးက့ၤကဒါလီၤသးနီတဂၤတဂ့ၤ, နီၢ်ခုမးနီၤ, ဃုအီၣ်ယုၢ်တဘၣ်တီၤဘၣ်တနံၤ, ဃုအီၣ်ယုၢ်တဘၣ်တီၤဘၣ်ဒီပုၢ်ဝဲၢ်, ဆၢမီၤန့ၣ်ပှၤတၢ်ကိးတၢ်န့ၣ်ညါ မ့ၢ်မီၤပျဲပျဲ, အမီၤက့ဘၣ်အမ့ၢ်မီၤဒီးမီၤကီကီယဲလီၤ, ဒီးအတံၤဒီးဆှံတထံ, တၢ်တနံၤညါ, အဝဲတနံၤညါဃုဘၣ်ယုၢ်ကိးမးဘျီဒီး အကဲပကခူၣ်အီၣ်ကဒါဒီးတၢ်ဒုး, နာ်က့ဒီး မုၢ်ကိးဒီးပက့ၤလၢဟံၣ်ဒီး, နီၢ်ခုမးဟဲကၠီဒီးညၣ်ဃ့ခံဘိ, အပုၢ်, ပုၢ်တိာ်စၢၤလီၤနီၢ်မိၢ်နီၢ်ပၢ်မး ပုၢ်ဖိခွါန့ၣ်မး, အဝဲသၢလီၤဟဲအမိၢ်ပၢ်မး, နီၢ်ခုမိၢ်နီၢ်ခုပၢ်ဒီးအီၣ်ဆိလီၤတၢ်မဲာ်ညါလီၤလီၤ, တၢ်ခံဂၤတၢ်အၢ, နီၢ်မိၢ်နီၢ်ပၢ်အီၣ်ဝံၤလဲၣ် ခုပၢ်, မ့ၢ်, မ့ၢ်, တမ့ၢ်လၢၤလဲၣ်, ပှၤလဲၤဘိဝဲလၢဒဲးလၢ, လၢဘုခ့ကျိးလံဒီး ကဲဒီပုၢ်ဝဲၢ် ပတဲဝဲ ကမၤကိးထီၣ်ဝဲအံၤဝံၤသီသီလီၤ, အံၤဝံၤသီသီလဲၣ်, အံၤဝံၤသီသီလီၤ ဒီပုၢ်ဝဲၢ်, မၤပျီထီၣ်ဆိဒ်နီၤ, ဘၣ်ကျ့ခွဲးဘၣ်ကျီဝဲဧါ, ဘၣ်ကျီလီၤတံၢ်ကျးလံ, ခူၣ်ဘၣ်တကိးနီၤ ဒီပုၢ်ဝဲၢ်, ဃုအီၣ်ယုၢ်ဝံၤလံနီၤ, တနံၤညါပထွံၣ်ဖိ, လၢလၢပဟးအုးပထွံၣ်ဖိတဂီၤယဲဘၣ် အဟဲသီသီခါဒီး အကၢၢ်ခုကၢၢ်ခုလီၤ, ဟးပိာ်ပခံကိးဒုဒဲးလီၤ. မ့မ့ၢ်တဲလၢယဆဲးဂီၤစုဟီန့ၣ် ယုၢ်ဖိတဒုဘျီ, မ့ၢ်, အဝဲခုထီၣ်နီၤ, အဝဲခုထီၣ်က့ၤ ဝဲဖှံထီၣ်က့ၤ ဟဲအီၣ်ပယီၤဒီးကိးန့ၣ် ဖှံလါလံ တၢ်မ့ၢ်လၢဟဲန့ၣ်တဘၣ်ဘၣ်, ဘၣ်ဒီးလၢတၢ်ကိၢ်ဆါယၤလီၤဘု, မ့ၢ်, ကၢ်သ့ၣ်လီၤဘု, နီၢ်ဖိမးနီၤ, မ့ၢ် ဘၣ်တကိးလီၤဒီး, ဝဲဒၣ်, ပထီၣ်ခိၣ်ဖဲန့ၣ် မိၢ်ဘီဖဲဒီး ကၠီစုယဒိၣ်ဒိၣ်ကဲဘၣ်, တယံာ်ဘၣ်, ယံာ်ကဲဘၣ်, အကဲအံၤဝံၤအိၣ်ဖဲဒီးဝဲ ပထီၣ်ခိၣ်ဒီးအိၣ်ဒီးဖဲနီၤ, နီၢ်ခိၣ်ပၢ်သ့ၣ်တ့ဝဲဝံၤလံနီၤ, ကဲလၢကျါလံကျါ, လၢကျါ, လၢဖးဒိၣ် ပှၤတူၢ်မ့ၢ်ပာ်ဘၣ်ဒီးနခူၣ်တန့ၢ်ဘၣ်နီၤ, န့ၢ်ဘၣ်ပှၤတူၢ်ပာ်ဘၣ်, ဟံးန့ၢ်ပှၤတူၢ်လူဟံၣ်န့ၣ်ဒီး နီၢ်ခုပၢ်ဟးဒီးအဝံၤ, ဘီကဆူဒၣ်မ့ၢ်တၢ်ဒီး ယီၤပှၤတူၢ်ဘၣ်မး, ယီၤပှၤတူၢ်ဘၣ် ဟးယီၤပှၤတူၢ်ညီယုၢ်သုးဝဲလဲၣ်, လဲၣ်, ဝဲဆီတံၢ်တၢ်ခိၣ်မုၢ်, မ့ၢ်ဧါ, လဲၣ်ဒၣ်ဆီတံၢ်စဲးစဲးဒၣ်, တၢ်မ့ၢ်အီၤဒီးဝါခိၣ်အါတကျါ လဲၣ်ဒီးဝဲအပူၤတၢ်ဆူနီၤ, အဆီတံၢ်ဒၣ်နီၤ, ဆီတံၢ်တၢ်နးနီၤ. အဟီၣ်ခိၣ်ခါခူၣ်တၢ်မုာ်, မ့ၢ်ဧါ, ကွံာ်တဒိၣ်ဘၣ်, ဟုပာ်ဖျါလံ ဒီပုၢ်ဝဲၢ်. မ့ၢ်ဘၣ်တီၢ်န့ၣ် အိၣ်တဒုခံဒုအိၣ်ကဲး. မ့ၢ်ဧါဟုဘၣ်. မ့ၢ်ဘၣ်လၢယၤန့ၣ် ခိၣ်ဒီးယၤလူညါဃ့မဲာ်ကျိန့ၣ် ပတူၢ်ဘဲကဲးဆူဆူတဘူၣ်ဘၣ်. မ့ၢ်အခံဒုနီၤ. ကဲးဆူဆူကၤလီၤဘၣ်ဒီး အဘိကါန့ၣ် ဖျါကစီၤကစီၤ ယဟးဖျါဘၣ်ဖီတိၢ်ဖျါတိၢ်ကါ ဖျါကၠီဖီတိၢ်ကၠီဖီတိၢ်ကါ ဖျါယံၤဖီတိၢ်မ့ၢ်ဖီတိၢ်ကါ. ဖျါအီၤဃ့မဲာ်ကျိဒုန့ၣ် အဂီၢ်ဒိၣ်ခံဒုလၢာ်လီၤ. ဂီၢ်ဒိၣ်ခံဒုလၢာ်တခါန့ၣ် မ့ၢ်လၢ ဘၣ်ခူၣ်ဖျါထီၣ်ပူၤကဲးဘၣ်ဒီး ခူၣ်ဖျါထီၣ်ဘၣ်ဒီး ပကလီၤမၢ်လီၤဘၣ်သ့ၣ်သ့ၣ်. မ့ၢ် ပကၠီတဲဘၣ်ဝဲဒီးဝဲ မ့ၢ်လၢသးပ့ၤနီၣ် ခီဖျိနီတဂၤဘၣ် နီၣ်ဘၣ် မၤဘၢဘၢနီၣ် သုမနီၣ်. ခူၣ်ဘၢဘၢယၤခုဘၣ် မ့ၢ်ဃ့လီၤတနၣ်ရံၣ်ဘျဲၣ်ဒ်က့လဲၣ်. နၣ်ရံၣ်ဘျဲၣ်ဒ်က့လၢ မ့ၢ်နၣ်ရံၣ်ဘျဲၣ်. ကိးညါတဆံး ဆိကမိၣ်သးမၤဘျဲၣ်နၣ်ရံၣ် နၣ်ရံၣ်ဘျဲၣ် ညါမုၢ်ဟါချ့နီၣ်. မ့ၢ်ဘျဲၣ်န့ၣ် ဘျဲၣ် 50 ခုဘၣ်. နတဲခံနၣ်ရံၣ်န့ၣ်သး တၢ်ယပန့ၢ်ဆံးဒံးဒီး သုတ့ကနၤ ဆီၣ်တံၢ်ကတဲတၢ်. ဘၣ်တီၤဒီးအမိၢ်ပှၢ်ကအိၣ်နီၤ. မ့ၢ်ဘၣ်တီၤ ပူၤဖျိလံအခုဘၣ်. ဖျိလီၤဒံးပူၤဝဲလၢ ဖျိလီၤဒံး. ဖျိလီၤလံဒီပုၢ်ဝဲၢ်ဖဲညါလံ ဖျိလီၤဟဲလီၤနီၤ လံဒီပုၢ်ဝဲၢ် ဖျိလီၤလံ ပူၤဖျိလီၤလံ. ပူၤဖျိလီၤလံ ဒီပုၢ်ဝဲၢ်. ဖျါမုၢ်နီၢ်လီၤနီၤ ဃုမနီၤ. ဖျိလီၤလံ ဒီပုၢ်ဝဲၢ်ကသံးတ့ၢ်န့ၣ်နီၤ ကသံးတ့ၢ်ဘျီကဖျါတခီတူၢ်န့ၣ် နီၤ ဃုမနီၤ. ကွၢ်ဘၣ်တခီနီၤ ဒီပုၢ်ဝဲၢ် တဖျါဘၣ်တခီ ဒီပုၢ်ဝဲၢ်န့ၣ်မုာ်မးနီၤ ဃုမနီၤ. မုာ်မး. ဝဲမ့ၢ်ပၢ်ဒီး ယဝဲကၠီဒီး ကမၢယဝဲကၠီဖျါဒ်ခိးကွၢ်ဒ် ယဝဲကၠီနီၢ်ဒိၣ် ယဝဲကၠီနီၢ်ဒိၣ်ဒီး ဝဲပနီၢ်ဆံးဒီးနီၤ ဝဲကၠီဝဲအိၣ်ကံလိ စံးအါလဲၣ် 70 ဘျဲၣ်. ကၠီဂီၢ်ဒိၣ်ယဲန့ၣ် အဖျါယုၢ်မ့ၢ်စံၣ်အီၣ်လူၤချုးဘၣ်ဃုဘၣ်. ယဝဲကၠီယုၢ်စံၣ်အီၣ်ချုးဘၣ်နီၢ်ဒိၣ် နီၢ်ဒိၣ်မ့ၢ်လၢယုၢ်စံၣ်အီၣ်ယုၢ်စံၣ်အီၣ်တကြီ အိၣ်ဘၢတၢ်ပူၤထံ ကဲပကထၢၣ်တပီၢ် လီၤ ဒီပုၢ်ဝဲၢ်. ဝဲဒ်လဲၣ်လဲၣ်လဲၣ်လီၤ ဒီပုၢ်ဝဲၢ်. လဲၣ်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  အံၤအံၤဖျၢၣ်ဖျၢၣ်ဖးဒိၣ်လီၤ. မ့ၢ်ဖျါဒ်ဝါခိၣ်လ့ခိၣ်. မိၢ်န့ၣ်ပဟဲခူၣ်ယုၢ်ဝဲမ့ၢ်ဖဲယဲၢ် တၢ်မ့ၢ်တၢ်လၢတၢ်ကပၤလၢဝဲပာ်နီၤ. ယခူၣ်လၢန့ၣ်ခါဒီး လၢန့ၣ်ခါ ယခူၣ်လၢန့ၣ်ခါဒီး တိၢ်မိၢ်ပှၢ်ဘျီဒီး ဖီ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 ဒီး မိၢ်ပှၢ်အံၣ်ယၤဘျီဒီး ပျၢ်ကွံာ်ဒီးသးထီၣ်ယၤ အအံၣ်ဘၣ်ဒီးဆါယဲၢ်တၢ်. ဘၣ်ဖျါလီၤတီၤတၢ်ကျါ. မ့ၢ်. ကဲတီၢ်မး. လၢအါ. ပမုၢ်ကိးပူၤထီၣ်ခိၣ်လဲၣ်ခုဘၣ်. အိၣ်ဘိဘိဒီး. ဘိက့ဘၣ်. မ့ၢ်ဖျါဘၣ်ဖးယံၤညါ ပှၤကျါကဘၣ်လဲၤတၢ်ဟီန့ၣ်ဧါ. အကလဲၤကဲကဲန့ၣ် မ့ၢ်ဘၣ်ကဘၣ်လဲၤဒံး တရူးဟဲက့ၤကၢတၢ်ကျါ. အါလၢမၤပိာ်ယဲန့ၣ် နခူၣ်မ့ၢ်သ့ဘၣ်က့ၢ်. မၤက့ၢ်ကျီၤဝဲဒၣ်နီၤ. က့ၢ်ကျီၤဝဲဒၣ်. လၢဆိဝါခိၣ်တခိၣ်ဒ်နီၤ. မ့ၢ်. ဝါခိၣ်တခိၣ်ဒ်န့ၣ် ဖျိးအီၣ်မလီၤန့ၣ် တၢ်တၢ်မုာ်ကဲ. တနံၤညါတၢ်အၢအုးအဲနီၤ. တၢ်အၢဒီပုၢ်ဝဲၢ်. တၢ်အၢကဒီးလံနီၤ. မ့ၢ်ဘၣ်ဒီး ဘုခ့မ့ၢ်ဝံၤတက့ၢ်ဘၣ် ဂ့ၤဆိဝဲကါသ့. ဘၣ်မိၢ်ဆိကါ. မိၢ်ဆိဘၣ်နီတဘျီဒီး ကမၤတၢ်နွံညါတုၤလၢဝံၤလံ. ခံက့ၤလၢာ်လဲၣ်. အမ့ၢ်ကဲကဲန့ၣ် အိၣ်ခ့လီၤ မ့ၢ်ကိၢ်တကၠိဘၣ်. ဆိကမိၣ်နီၤ. ကၠိက့ဘၣ်လဲၣ်နီၤ. ကၠိဘၣ်. ကၠိဝဲဒီးမ့ၢ်ဘၣ်ဟီၣ်ကဲဝဲလဲၣ်. ဒိၣ်တၢ်ပိာ်ခွါလၢအၢလံဒီး မ့ၢ်ယၤခုမး. မ့ၢ်ဘၣ်ဒိၣ်တၢ်ပိာ်ခွါလၢအၢလံဒီး လၢအၢမးမးဒံး. မ့ၢ်ယၤခုမး. မ့ၢ်ဝဲ. တၢ်န့ၣ်ဒိၣ်ထီၣ်သီန့ၣ်ညါ ခါမ့ၢ်ပှၤပိာ်မုၣ်လၢအိၣ်ကိးန့ၢ်အီၤယဲလီၤ. နီၢ်ကီၢ်ကၢ်တတဲလံဘၣ်နီၢ်ခုမးနီၤ. ယကျၢၤယဘၣ်. နီၢ်ဆံးခါပှၤကိးနၤကလဲၤကလံၤဒၢမ့ၢ်ဧါ. မိၢ်လဲၤနးကလံၤဒၢလၢပၢ်ဝဲ. လဲၤကူမ့ၢ်ပှၤပိာ်ခွါဒ်အီၤ လဲၤကနးကလံၤဒၢလီၤဒီပုၢ်ဝဲၢ်. ကဲတၢ်မ့ၢ်တၢ်တီလီၤနီၤ တတဲလံဘၣ်နီၤ. ဘၣ်နီၢ်နီၢ်ကီၢ်မၤလၢကလံၤဒၢန့ၣ်. မ့ၢ်ကးနကီၢ်ကါ. ကးကီၢ်ဒီးကလဲၣ်နၤ. မ့ၢ်ပှၤပိာ်ခွါဒ်တဲတဘူၣ်ဘၣ်မး. အမ့ၢ်စးက့ အသးဒီးမ့ၢ်ပှၤပိာ်မုၣ်ကစးက့. ကဲမ့ၢ်ပှၤပိာ်မုၣ်ဟီဒီး တဲပှၤကညီတဘၣ်ဘၣ်မးလၢညါ တဲပူလဲၤလဲၤလီၤမး. ဘၣ်ဒီး မုၢ်မ့ၢ်ဟးဘျီကွၢ်က့ၤမ့ၢ်ပှၤပိာ်ခွါဘျီဒီး ယဲမ့ၢ်ပှၤပိာ်ခွါဒီး အိၣ်ဒီးကဲးစဲးဖျၢၣ်ယါဒီပုၢ်ဝဲၢ်. ကဲးစဲးဝဲမၤဒၣ်တၢ်အံၣ်လၢန့ၣ်. ဝဲဒၣ်မုၢ်ဝါပိာ်ခွါဖှဲးဒီးလံ, မုၢ်ဝါပိာ်မုၣ်အီၤဒုး, လၢကစၢ်ကျီကစၢ်ကျါန့ၣ်, လဲၤကနၣ်က့ၤစဲးလၢမုၢ်ဝါပိာ်ခွါဟံၣ်န့ၣ်, ပှၤတခါ, ဘှဲထီၣ်ဝါသ့ၣ် လဲၤကနၣ်က့ၤစဲးဘၣ်လဲၤကူၣ်ပိာ်ခွါလီၤ မုၢ်ဝါပိာ်မုၣ်န့ၣ်, လဲၤကူၣ်မုၢ်ဝါပိာ်ခွါန့ၣ် တၢ်မုၢ်ဝါပိာ်ခွါဒိၣ်ထီၣ်သီ, ခးဒိၣ်ထီၣ်ဂ့ၤယဲၢ်, တၢ်မဲာ်ညါနီၢ်မးမၤတကဲး, တန့ၣ်မး, ကူၣ်ဆိးမုၢ်ဝါပိာ်ခွါတပှၢ်တၢၢ်န့ၣ် ယဖီန့ၢ်ဆူၣ်မုၢ်ဝါပိာ်ခွါတ့, မုၢ်ဝါပိာ်ခွါတဲဝဲ, နၢ်ဟူညီ, နၢ်ဟူဖံတဲဒၣ်ယၤ, တဲဒၣ်, ဟဲက့ၤတဲဘၣ်, ကဖံဒီး, သးကနိးညါ, တဲဝဲ, ပှၤပိာ်မုၣ်ဖီန့ၢ်ဆူၣ်ယၤန့ၣ် တဲဒၣ် ဖံအီၤတဲဒၣ်ပိာ်မုၣ်ဖီန့ၢ်ဆူၣ်နၤဒုး နဘၣ်အဲၣ်အီၤလီၤဖိကဒါ, န့ၣ်မး, တၢ်လၢပှၤကဒါမ့ၢ်အံၤ, ဘၣ်ဒီးဒိၣ်သီခါအါလၢဒိၣ်ဒၣ်အါလၢမၤဖီန့ၢ်ဆူၣ်အီၤလီၤ, မ့ၢ်ဧါနီၢ်ခိၣ်မိၢ်, မုၢ်ဝါပိာ်ခွါဒီးယၤန့ၣ်, မၤဖီန့ၢ်ဆူၣ်ခံဂၤလၢာ်လီၤ, ပှၤ ခူစဲးနီၤ, ခူစဲးဖဲမၤဖျးနီၤ, မၤဖျးလီၤသီလီၤဖုဒံးဘၣ်, မၤဖျးကဲန့ၣ်, လီၤ, တၢ်အဲၣ်တၢ်ကွံန့ၣ် ကယၤပျးနၤတဂၤန့ၣ်, လၢလဂီၢ်န့ၣ်, တၢ်ကိးဘၣ်, တၢ်ခုယုၢ်လီၤတၢ်အၢယၤ အအိၣ်လၢသ့ၣ်ကဒုလၢ်ဝဲအိၣ်လၢ, အိၣ်လၢသ့ၣ်ကဒုနီၤ, ကွၢ်မုၢ်ဟဲဆဲးလီၤလံ အတကဲတၢ်ခုနီၤ. မ့ၢ်ကျ့မ့ၢ်ကျီဘၣ်ဒီး, ကရၢမးလၢခူၣ်ကန့ၢ်နီၤ ကမနီၤ, န့ၣ်န့ၣ် ခူၣ်ကန့ၢ်ညီကဲ ထါလီၤဒီး, အလီၤဖျိဒီးလံဧါန့ၣ်, တဲန့ၣ် တလၢဘၣ်လီၤဖျိလီၤဖျိကတဲတဲ, ပှၤတၢ်ကိၢ်, ဘဲလီၤဖဲခိၣ်ဖျီန့ၣ်နီၤ, မ့ၢ်, ပာ်လီၤဆိဘဲနီၤ, မ့ၢ် ဒီပုၢ်ဝဲၢ်, မ့ၢ်ဖျးဒီးခံဝီသၢဝီတဘၣ်ဒီးကတုၤက့ၤ, တုၤ, နီၢ်ခုမနီၤ, မ့ၢ်ဘၣ်ဖျးခူၣ်ဖျးခူၣ်ကလီၤ, ပူၤကလီၤမၢ်, လၢသးပျံၤပူၤလီၤမၢ်နီၤ, သးပျံၤကလီၤမၢ်ဒီးခုမ, ခိၣ်ဝဲတကိးယုၢ်နီၤ ဒီပုၢ်ဝဲၢ် လဲၤလီၤလံ, ပူၤလဲၤလီၤကဲန့ၣ်ညါ, မုၢ်ကီၢ်ပူၤထီၣ်လၢထးယါ, ကွၢ်ဘၣ်ဝဲမး, ဆဲးဖးသး ယါဘၣ်ဒုးဒုးဆဲးဖးသးဆူက့ၤဆူ ပူၤဖးန့ၣ်မး, လီၤမံၤအီၤလီၤ, လီၤမံၤအီၤဘၣ်, မ့ၢ်လီၤကလၢာ်လီၤတအံၤခီ, လီၤမံၤကဒီးမ့ၢ်န့ၣ်, နီၢ် လၢဆူမးမ့ၢ်က, ကရီကနၢၤတဘိဒီး, မ့ၢ်ဘၣ်ဖဲလီၤနီၤ, ကရီကနၢၤတဘိဒီးမ့ၢ်ဘၣ်ဘၣ်, သ့ၣ်ညါဘၣ်နီၤ, မၤသံ, ဘၣ်ခါခါဝဲ, မၤကန့ၣ်, သုတံၤ, မ့ၢ်ဘၣ်ဖဲလီၤ ကရီကနၢၤတဘိပာ်လံနီၤ, မ့ၢ်, ဆိကမိၣ်လၢမ့ၢ်ယဲ, ကနၢၤတဘိဒီး လဲၤဒီးဃဲးဃဲးကနၤ, လဲၤထီၣ်လံနၤန့ၣ်, လဲၤထီၣ်ကခူၣ်လၢပာ်ဆူလီၤ, သ့ၣ်တံၢ်ဆိဒီး, ဘၣ်လီၤသ့ၣ်ဘၣ်, နတမၤမုၢ်ဂၤဖိခွံခွံခိၣ်ကနၢၤယုၢ်, ယမုၢ်ဂၤဖိခွံခွံဘၣ်မၢဝဲယၤ ယမုၢ်ဂၤဒီး, နီၢ်ဘၣ်ယမုၢ်ဂၤတကဲ, တၢ်နီၢ်ကီၢ်ဘၣ်ယုၢ်ယဲခိၣ်ကဘၣ်မၢလၢယမုၢ်ဂၤသးအ့ၣ်အီၤ, ယမုၢ်ဂၤသးအ့ၣ်ဒီးယနါဘူၣ်မး အဖှံမးယမုၢ်ဂၤန့ၣ်, အဖှံဒ်သိးယမုၢ်ဂၤဖိခွံခွံလီၤဘၣ်ဒီး, ယမုၢ်ဂၤကဲမ့ၢ်တမံၤဒီး ခိၣ်ယံၤန့ၣ်ဝဲဒီး မ့ၢ်ကမံၤန့ၣ် လၢခးမ့ၢ်တ့အီၣ်တရူးန့ၣ် ယုၢ်ဖျိးအပရူးလဲၣ်, မ့ၢ်ဒီး, တၢ်ဂ့ၤဒ်သိးဖိဒိၣ်ခွါ, ခိရံယါ, ခိရံယါ, တၢ်လၢနကဲခိရံယါမ့ၢ်ပှၤ, မၤမၢအီၣ်နၤဆူၣ်မးဒီပုၢ်ဝဲၢ် တတိၢ်သွံၣ်ဒံး, ပဒိၣ်တၢ်ဂ့ၤန့ၣ် လၢပှၤခုလီၤနီၤ ခုဘၣ်နီၤ, ဒိၣ်တၢ်ဂ့ၤပှၤခုဒီး, ဒ်သိးဝဲကၠီနၤ ဒိၣ်တၢ်ဂ့ၤအခုဒံး, OK ကဖျးဒီးလီၤနီၤ ဒီပုၢ်ဝဲၢ်, ဖျးဒီးပျၢ်ဒီး, ဖျးဒီးခူၣ်ဘၣ်တကိးဒီးနီၤ, ကဲဒီပုၢ်ဝဲၢ်, ဖျးဒီးဖးယီဒီးလံ, ကခူၣ်ဒီးတပျၢ်ဒီးလီၤနီၤ, ဖျးလီၤဖးလဲလီၤ, လဲလံနီၤ ဒီပုၢ်ဝဲၢ်, ယအဘူးကတုၤလီၤပူၤထီၣ်ခိၣ်လံဒီး, ဟီၣ်ခိၣ်ဘၣ်ဖျးလဲၣ်နီၤ ဒီပုၢ်ဝဲၢ် အပူၤထီၣ်ခိၣ်အိၣ်ဖဲအံၤလီၤ, ပူၤထီၣ်ခိၣ်, ပူၤထီၣ်ခိၣ်ဖဲန့ၣ်လဲၤဘၣ်သ့ၣ်တ့မ့ၢ်မနီၤ, မ့ၢ် လီၤဘှံးယၤဃုဘၣ်. လီၤဘှံးဘၣ်. မ့ၢ် ပှၤလဲၣ် ယလဲၤခူၣ်ယုၢ်ဝဲမဲာ်လၢတန့ၢ်ဘၣ်ဘျီန့ၣ် တုၤသဲဖးဒီးဝဲ, သဲဖးစးဆူဘၣ်ဘ့ၣ်အီၣ်ဝဲသးန့ၣ်, ပှၤ မ့ၢ်တန့ၢ်ဘၣ်, တၢ်တဘီညါမ့ၢ်ကျဲမ့ၢ်ကျီဘၣ်ဒီး ကွၢ်ပူၤဂ့ၤမးတၢ်ဆူ, မ့ၢ် အလီၤဃာ်ပနီၣ်ဆဲးဝဲဒၣ်ဒံးဆဲးဘၣ်. မ့ၢ်ပှၤကိးဝဲနီၤ, ဆိကမိၣ်ကန့ၣ်ဒီး မ့ၢ်ကျဲမ့ၢ်ကျီဘၣ်ဒီးနီၤ, ဒီပုၢ်ဝဲၢ် ခူၣ်ဘၣ်တကိးကဒီးဟီ, ဘၣ်ခၢၣ်ဘၣ်ဘၣ်တန့ၢ်ကြီဒုးကဲနီၤ, ယမုာ်ဂၤ ယမုာ်ဂၤ, ယမုာ်ဂၤဘီဟဲခူၣ်ဒီးယၤ မ့ၢ်ဘီတဲကလဲၤလၢထံကျိသၢဘီ, ယမုာ်ဂၤဘီကလဲၤလၢထံကျိသၢဘီလီၤ, ဘၣ်မၤလၢယဝဲၢ်ကၠီ, မ့ၢ် ဘၣ်မၤလၢဖးတ့မၤထီၣ်မံၤဟီ, မုာ်ဂၤဘီဝဲ ဝဲတၢ်ဝါတၢ်သိး, မ့ၢ်ဘၣ်ဃီ, တမ့ၢ်, လဲၤဃီလံနီၤ, ဃီလံနီၤ, ကၠီဝဲခီဖံးလီၤနီၤ, ဒီပုၢ်ဝဲၢ်, နကိးပူၤလဲၤလၢနဆူကဲလၢတၢ်တီၤဘၣ်, ခိၣ်တၢ်ပာ်မ့ၢ်အိၣ်ဘၣ် ပာ်အိၣ်တၢ်ပာ်န့ၣ်မး, အလဲၤနီၢ်စုဆၣ်နီၢ်စုဆၣ်ဘျီ ကၠီ ခံဘိကၠီ, ကသွံလဲၤလဲၤ ကၠီကသွံလၢကဘၣ်, မၤညီညီနီၤ, ဘၣ်ဃီ မ့ၢ်တဃီ, ဆိကမိၣ်သးမ့ၢ်အိၣ်ကသွံပူၤ, ဘၣ်ဒုးဒုးအိၣ်ကသွံပူၤယဲ, မ့ၢ် ဘၣ်သ့ၣ်တ့ၢ်အီၤဒီးဃုဘၣ်, ခိၣ်ခီခီသ့ၣ်တ့ၢ်ခီခီ, ပူၤလဲၤပူၤခီလီၤ, ပူၤလဲၤပူၤခီလီၤ, ဒီပုၢ်ဝဲၢ်ကွၢ်လၢကသွံ, ကသွံ, ကသွံဖးဒိၣ်ဃုဘၣ်, သ့ၣ်တ့ၢ်ဒီးဃုဘၣ်, သ့ၣ်တ့ၢ်ဒီး, တၢ်လၢယုၢ်ဝါမဲာ်မ့ၢ်ဝဲကဲ ပထွံၣ်နၢဝဲတဘၣ်နီၤ, ယုၢ်ဝါမဲာ်ဆွံနၢဘၣ်နီၤဒုးဝဲလဲၣ် ဆိကမိၣ်, ဘၣ်လဲၣ်ဃုဘၣ်, ပဆွံဝဲလဲၣ်, ဘၣ်လဲၣ်, ကဲ, အိၣ်ဒီး အပူၤဆီတ့ၢ် သ့ၣ်တ့ၢ်လံ သ့ၣ်တ့ၢ်လံ, ကသွံဖးန့ၢ်တိၢ်လီၢ်မံလံ ဒီပုၢ်ဝဲၢ်ဖဲညါ, လီၢ်မံ, ကွၢ်ဝါလၢ်မး ဒီပုၢ်ဝဲၢ်ကွၢ်, သီသီနီၤ, ကခူၣ်ဘၣ်ဘှၢနီၤဝဲ, ဘှၢဘှၢလီၤ, ဒီပုၢ်ဝဲၢ်, ပကတုၤထီၣ်လံဒီး, ပူၤလဲၤပဆူန့ၣ်နီၤ, မ့ၢ် ပကသ့ၣ်လဲၤတ့ၢ်တ့ၢ်လီၤနီၤ, သ့ၣ်လဲၤတ့ၢ်တ့ၢ်လီၤဃုဘၣ်, တၢ်ပထွံၣ်တပာ်ဘၣ်ယဲ ပလူၤတချုးဘၣ်မး, ပလူၤတချုးဘၣ်, ပှၤယၤယဟးနၢယုၢ်တဘၣ်အါဘၣ် ယနၢယုၢ်တဘၣ်အါဘၣ်ဒီး ကမီၤ, နဒဲးတဘိ ယနၢယုၢ်တဘၣ်အါဘၣ်, လၢယတ့လံ တဲဝဲဒၣ်ဂၤန့ၣ်နီၤ, နတခိၣ်ဘၣ်နီၤ, တ့န့ၣ်, သ့ၣ်ညါယဲဘၣ်, တၢ်, ပမ့ၢ်လီၤဂာ်တ့ယဆံဆဲဖုဘျီ, နဘူၣ်ဘၣ်, တဲဒၣ်လၢ, တၢ်နၢတခိၣ်ဘၣ်, တဲဂ့ၤ တဲမးဘၣ် မုၢ်ပှၢ်ဧၢ, သ့ၣ်ကိးတကိးအံၤဒီး, လ့လိာ်ကိးမုၢ်ဂီၤလီၤမး တၢ်ဂီၤညါဒီး, သ့ၣ်ကိးကိးအံၤတခိၣ်ဘၣ်အိၣ်ဘိ, မၤတဲအီၤ, နတဲဘၣ်တတဲယဲန့ၣ်ဘၣ် ယူၤဟီၣ်ဟးတခိၣ်ဧါ ကမၤတဲဝဲအမါ, ဆိနီတဘၣ်ဘၣ်ယဲ, ဘျီဒီး, ဆဲးဂီၤဒၣ်တၢ်တစံၣ်လီၤဘၣ် ဟးကၢဒၣ်တၢ်တစံၣ်လီၤဘၣ်လီၤ, မၤလဲၤအိၣ်ခိးလၢဒဲးဘျီ ပှၤဂၤကဲကၠီတခိၣ်ဘိဘၣ်တဲ အနၢဒၣ်ဘၣ်, နၢလံဝဲဒၣ်လံ, တၢ်နၢသွံၣ်ဟဲဒၣ်, မ့မ့ၢ်ယူၤဟီၣ်န့ၣ်မး, မ့မ့ၢ်ယူၤဟီၣ်န့ၣ်နီၢ် ပသးခးပှၤဟ့ၣ်နၢယၤနၢဘၣ်, အနၢဒ်သိးညၣ်ဖိဃ့, ဒ်သိးသိးညၣ်ဖိဃ့ ညၣ်ပာ်ထူဃ့လီၤန့ၣ်လီၤ, နၢဒ်သိးသိး, မ့ၢ်ဘၣ်, မ့ၢ်ဝဲ, ဖါတ့ကၠီၤလ့အိၣ်မူဂ့ၤဒံးခါ, ဒါ, နၢဒ်တဲဒၣ်, အအိၣ်လၢဘျၢၣ်ပူၤန့ၣ် ခူၣ်ဝဲဒၣ်ဘျီ, နတၢ်ဒ်လဲၣ်တဲဒၣ်, နၢဘျီတၢ်ညၣ်ဖိဃ့ မ့ၢ်ဧါတဲဒၣ်, မ့ၢ်, ဘျီခူၣ်ခူၣ်ခူၣ်ဒီး မ့ၢ်နၢ, နလဲၣ်ညၣ်ဖိဃ့, မ့မ့ၢ်ညၣ်ဖိဃ့န့ၣ် သးခုလံ, အကျၢၤဒီး, အကျၢၤဒၣ်တၢ်က့ၤယူၤဟီၣ်, ယကခူၣ်ဖျိလၢကပၤအံၤ မ့ၢ်ခူၣ်ထီၣ်စီးလၢအပူၤဧါ, မ့ၢ်ခူၣ်ထီၣ်စီးလၢဘူးကတၢၢ်န့ၣ်, ခူၣ်ထီၣ်စီးနၤစံၣ်ထီၣ်ညီ ဝဲဒၣ်သီၣ်ဘၣ်နီၤ, ဖီကနၣ်ဝဲဒၣ်မ့ၢ်န့ၣ်, လီၤဖိ, ယထံၣ်ဒီးအပူၤထီၣ်, တခူၣ်ဖျိန့ၣ်, ယကခူၣ်ဖျိဃီလၢကပၤ, အပူၤအိၣ်လံန့ၣ်မကီး, မ့ၢ်လဲၤက့ၤနၢ်ကဟီယၤဘၣ်ယဘၣ်, ဘၣ်နီၤ ခူၣ် ဘူးဘူးနီၤ. မ့ၢ်. ဘူးဃီလံဒီးနီၤ. မ့ၢ်. အိၣ်ဝဲက့နီၤ ခုပၢ်နီၤ. အိၣ်ဝဲက့ယၤ ခီဒုးကသွံလါက့ၤမးနီၤ. သွံလါ သွံဒိၣ်မး. သွံလါပဲခဲနီၤ. မ့ၢ်. ဆိကမိၣ်ဒိၣ်အီၤ မ့ၢ်တၢ်ဆိကမိၣ် ယခိၣ်ဘၣ်ဘျီခံဘျီမး ကယၤဘၣ်စဲး ပှၤမ့မ့ၢ်ပှၤဟဲခိၣ်ယၤလၢ ပဂီၤကျိန့ၣ် ပှၤယကယၤတၢ်တဘၣ်ဘၣ်. အဲ ပှၤဖိမုၣ်မၤနခိၣ်လီၤ နဘၣ်ဃူလီၤဒီးဖိဖဲ တန့ၢ်ဟီ. တလၢနမ့ၢ်အီၣ်လီၤ ဖိမုၣ်အီၣ်ဝဲအါလီၤ. ဖိမုၣ်ဟဲနၤခိၣ်သၣ်ခံဖျၢၣ်သ့ပှ့ၤလီၤဒီးဖိဖဲ တၢ်မ့ၢ် နဲဒၣ်ပှၤဖိမုၣ်လီၤ နဘၣ်လီၤတဲာ်အါဘၣ်. မ့ၢ်. လိၣ်လီၤလံ တကုာ်တကုာ်နီၤ. မ့ၢ်. ဘၣ်သ့ၣ်တံၤတကုာ်တကုာ်ခုမး. ဘၣ်သ့ၣ်တံၤန့ၣ်ယၤဘၣ်. ခိၣ်တကုာ်သ့ၣ်တကုာ်လီၤ. ယတသ့ၣ်ဘၣ် နီၢ်ဖးန့ၣ်အက့ဟီလၢသးထီၣ်ယၤ ကလီၤန့ၣ်က့ၤကတဲ. မ့ၢ်. ကွၢ်ဘၣ်တကိးဒီပုၢ်ဝဲၢ်, ဘိၣ်ကတုၤထီၣ်လၢအပူၤထီၣ်ခိလံ. ဘူးဟီလံ. ဟဲညါ, ဘူးဟီလံ ပူၤထီၣ်ခိဖဲလီၤ. ဆိကမိၣ်တတ့လံဂၤန့ၣ်နီၤ. တ့လံ. ယဲဒၣ်ယသးခုဒိၣ်မး ယဃုဒီး, ဒီပုၢ်ဝဲၢ်ဟ့ၣ်ဂံၢ်ဘါယၤ. မ့ၢ်. ဃုမးပသးဖှံမးနီၤ. မ့ၢ်သးဖှံမး. န့ၣ်ဃုအယံၤဒီးဘၣ်တီၤ, ဟးဂီၤကလံၤဒီး. မ့ၢ်ဒီး အနသ့ၣ်တံၢ်လၢသံလၢ်န့ၣ်. ယသ့ၣ်တံၢ်ကသ့ၣ်လၢ်, ထုးထီၣ်ဘၣ်နၢ်ကအၢတပၤန့ၣ် နၢ်ကမ့ၢ်အၢဒီးမၤပ့ၢ်ဘၣ်, ကအၢကိးပၢ်ကိးပၢ်နီၤ. ဘၣ်ကွၢ်မ့ၢ်မုၢ်နီၢ်ယမး. တနၢ်ဟူဝဲဒၣ်သီၣ်နီၤ. နၢ်ဟူပၢ်. ခူၣ်ဖျိထါသ့ၣ်လီၤန့ၣ်, လီၤလီၤကဘၣ်ပူၤ ခူၣ်ဖျိထါလဲၤလိာ်, အိၣ်လၢလၢ်, ဘူးဃီလံနီၤ. မ့ၢ်. ပဝဲနီၤ, ခူၣ်ဘၣ်တကိး, ဘၣ်တကိး, ယုၢ်တဝံၣ်ဒီးဘၣ်ညၣ်ဖိဃ့က့ၤ, နီၢ်ဃုမနီၤ, နာ်က့ပုၢ်သၢန့ၣ်ဘၣ်ညၣ်ခါဒုးလီၤတံၢ်ကျါလီၤယၤ. ဒိၣ်မူကၢ်ဝဲသီသီလဲၣ်. ဒိၣ်မူကၢ်သီသီနီၤ. ပုၢ်တိၣ်ပုၢ်တိၣ်တၢ်န့ၣ်, လၢညါဟးပီၢ်ကၠီခံန့ၣ်, ပီၢ်လၢခံဒီးကၠီဘုၣ်တၢ်, ပီၢ်လီၤကၠီခံန့ၣ်, ကၠီဘီအုၣ်န့ၣ် ပုၢ်ဟးလၢကစၢၢ်ကျါန့ၣ် ပုၢ်ဟးမါဆီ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 , ကၠီဒုးဟးမါကိးရဲၣ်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 , ခါခါဘျီန့ၣ် ကၠီဟးကဒါဆီဆီဆီ, ပုၢ်ဟးကဒါက့ၤကိးရဲၣ်ကိးရဲၣ်ကိးရဲၣ် ဒီပုၢ်ဝဲၢ်ခံဂၤန့ၣ် ကလဲၤလီၤသးဖးသ့, နီၢ်ဃုမနီၤ. အကၠီဘီလၢညါခါပုၢ်ဃဲ, အပုၢ်ဃဲဘျီ, အကၠီဃဲဘျီအပုၢ်ဘီ, ဖးသ့ညါဒီပုၢ်ဝဲၢ်ခံဂၤန့ၣ်. တၢ်လၢညါဝဲညါအိၣ် 50 ဘျဲၣ်လဲၣ်, ဘျီညါ 89 ဒံးဒီး, 89 ဘျီ ကၠီက့ၤအိၣ်ကဒါဒီးလၢ 50 ဘျဲၣ်လၢညါ ကၠီ 70 ဘျဲၣ်, က့ၤကလဲၤသးမးဒီပုၢ်ဝဲၢ်ခံဂၤန့ၣ်, အဂီၢ်ထီၣ်, နီၢ်ထီၣ်ဝဲဒၣ်, ယဲဒၣ်အံၤနီၢ်ဖု မ့ၢ်ဘၣ် နီၢ်ထီၣ်ယလီၤ, ထီၣ်ဘၣ်, 170 လဲၣ်ဝဲဒၣ်, ပုၢ်ဝဲၢ် 180 ဘျဲၣ်ညါဒီး, အဂီၢ်ထီၣ်ဘျီဒီး အဂီၢ်ဒိၣ်ညါလီၤဒီး ဖျါဖးဒိၣ်ကၢ်အံၤ, ဖျါန့ၢ်ဝဲတၢ်ကံၤပိာ်ဖျါန့ၣ်, မ့ၢ် ဖျါဝဲပှၤနၢ်တဂၤန့ၣ်, ဒီပုၢ်ဝဲၢ် ဆူဘၣ်, နနၢ်ဟူတၢ်သီၣ်နီတမံၤနီၤ, ဆိကမိၣ်လၢနတဲယူၤဝဲတၢ်သီၣ်, ဒိကနၣ်ဖးညါလံ, နဲသ့ၣ်သ့ၣ်ကိးလၢသ့ၣ်, မ့ၢ်သ့ၣ်ခံပူၤတဲာ်တဲာ်လဲၣ်, သ့ၣ်ခံပူၤတဲာ်တဲာ်ဘၣ်ကဲသိး, အမၤပူၤကၢဘျီ ဖဲတၢ်ဘၢၣ်စၢၤလိၣ်လီၤမၤလဲဝဲဆူဒံးဧါ, ကျၢၤလံမး, အမၤလဲဝဲဆူလီၤနခူလီၤ, ဝဲစံၣ်အီၤနုာ်လါပူၤ နခူလီၤမ့ၢ်လဲဘၣ်, လဲတၢ်, ခူဘၣ်စံၣ်အီၤဘၣ်ဘျုးဒုးလံဘျီဒံးယၤဘၣ်, ခူစံၣ်ဟီန့ၣ်ဒီပုၢ်ဝဲၢ်မၤတဂ့ၤ, နီၢ်ခုမိၢ်ကွၢ်ကၢလီၤ, တုၤလၢနယုၢ်စံၣ်ဟီလီၤန, ဘိကပာ်ဘျီ, ဘၣ်ပျံၤတၢ်လၢဃိဒီနွံဒီး မၤတဂ့ၤ, တပာ်မုၢ်နၤနီၢ်ခီမုၢ် ပာ်ဒုးတပာ်ဘၣ်မး ဘိကပာ်ဃီညါန့ၣ်, လၢပူၤလဲၤလၢတဆူ, ခံဆူ, မ့ၢ်ပူၤ, အဖးဒံးအီၤဘၣ်, ဖးဒံးအီၤ, ဖးဒံးမ့ၢ်ဘၣ်ကဲတၢ်ပူၤလဲၤဆူ, ယသံတ့ဆူဒ်, မ့တမ့ၢ်ဘၣ်ဟီဒီး, ထုးအဝဲခဲကီး ဖးဒံးမ့ၢ်ဘၣ်ကဲတၢ်ပူၤလဲၤဃုဆူန့ၣ်, ကဲဘၣ်ခၢၣ်ဘၣ်ဘၣ်မ့ၢ်ဃုယၤ, မ့ၢ်အိၣ်ဖဲ, မ့ၢ်အီၤ, ဖဲလဲၣ်, ခုမီ, မၤတၢ်လီၤ, မၤတၢ်လီၤ, ယဖီတၢ်ဘၣ်လၢအဟီဒီး, ယကမၤန့ၢ်နၤ ယစှၤလၢာ်နီၤ, ယကမၤန့ၢ်နၤ ယစှၤလၢာ်, အခီနီၤ ဖီကထၢ, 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 ခူၣ်တၢ်လီၤဖျိဖုးဒီး, ဒီးနမၤတဆ့ကၤလၢနကယၤတၢ်တဘၣ်ဒီး, ယၤတဘၣ် ဖီဘၣ်ဒ်ချံ, ဖီဘၣ်, ဖီထံၣ်ဒီး, ဘၣ်ဒ်ချံဟီ, သ့ၣ်ညါ, မၤဒီးခိၣ်သၣ်ဃံဟီ, ယသးခုဘၣ်ညါဒီးဟုဘၣ်, ဖးန့ၣ် ဖးန့ၣ်, မ့ၢ်အီၤ, ယသးခုဘၣ်ညါ ခုဘၣ်, ခုဘၣ်ပျၢ်တဂ့ၤနီၤ, ပျၢ်ဘၣ်, ပျၢ်တဂ့ၤ, အံၤ ဒီပုၢ်ဒီဝဲၢ်, အံၤ ဒီပုၢ်ဒီဝဲၢ်, ဂီၤဒိၣ်ကံၣ်နီၤအံၤ, ဖးဒိၣ်ဖးဒိၣ်, အံၤ အံၤ ဃုအီၣ်ယုၢ်န့ၢ်ယုၢ်, ဖးဒိၣ်ဒီပုၢ်ဝဲၢ်, ဒီပုၢ်ဒီဝဲၢ်, န့ၢ်အီၤလံ, ဝါ, လီၤတံၢ်ကျးနီၢ်ခုပၢ်, သးခုမးနီၤ, အံၤ, ဒီပုၢ်ဒီဝဲၢ်ဧၢ, န့ၢ်အီၤယုၢ်လံ, ယုၢ်ဝဲမဲနီၤ, မ့ၢ်, အအံၤဖးဒိၣ်ညါနီၤ, န့ၢ်လံဒီပုၢ်ဝဲၢ်, ဝဲလီၤတံၢ်ကျးလီၤ, သးခုမ့ၢ်ယၤခုဘၣ်, သးခုတံၢ်ဒီပုၢ်ဝဲၢ်, တနံၤညါဃုယုၢ်ဒီးန့ၢ်ဒီး, ပှၤတၢ်တဒုဟဲထံၣ်ဒၣ်လီၤသီယဲမး, ဘျီညါယကျၢၤလံမး ခိၣ်န့ၣ်ဘၣ်သ့ၣ်တ့ၢ်မးသ့ၣ်တ့ၢ် သ့ၣ်တ့ၢ်မးသ့ၣ်တ့ၢ် ခိၣ်ဖျိတကဲလီၤဘုးလီၤသ့ၣ်တ့ၢ်လီၤ, ခိၣ်နူာ်စးမးပကျါနီၤ, ခိၣ်နူာ်စးနီၤမးအီၤလဲၤဘျီညါ, ဝဲလၢမဲာ်မးဒီပုၢ်ဝဲၢ် ယုၢ်ဝဲမဲာ်, ယုၢ်ဝဲမဲာ်ဒီပုၢ်ဒီဝဲၢ်, မ့မ့ၢ်လၢအမ့ၢ်အိၣ်ဒီးဖိ အီၣ်နုၢ်လီၢ်န့ၣ်ဝဲန့ၣ် အိၣ်တစးဘၣ်ဝဲန့ၣ်, ဒီးဃဲၤအိၣ်ဒီးဖိဘူးကန့ၢ်သိးမိၢ်ပှၢ်တဒူၣ်, တၢ်ခးအိၣ်ဒီးအထံဃဲၤကျီပူၤတအိၣ်ဘၣ်ယၤ, ဖးဒိၣ်ကံၣ်နီၤ ခုဘၣ်ညီကဲယုၢ်ဒံး, သးခုမးအီၣ်ဘၣ်လံ ဒီပုၢ်ဝဲၢ်, အီၣ်ဘၣ်လံဒီပုၢ်ဝဲၢ် ပက့ၤဃုအီၣ်ဘၣ်တကိးဟီ, ကညါဒုးတပျၢ်လၢၤဘၣ်, ဒီးပယုၢ်ဖိကျဲခံဒု, ယုၢ်ဖိကျဲခံဒုဒီး ယုၢ်ဝဲမဲာ်တဒုနီၤ, သးခုတံၢ်, ယကမိၣ်ဒီး ယဝဲကၠီ ယဒီပုၢ်ဒီဝဲၢ်ဒီးကသးခုအိၣ်ကဲယၤယဲလီၤမ့ၢ်ယၤ, သးခုအိၣ်ကဲဝဲဝဲယၤနီၤ, ပှၤဟဲထီၣ်ဝဲတုၤလၢယသ့ၣ်တံၢ်သ့ၣ်လၣ်န့ၣ်ဒီးလီၤ, ကံၣ်ဒီးမ့ၢ်သ့ဒုးတၢ်ဝဲလၢထး, ကဲဒီပုၢ်ဝဲၢ်ပန့ၢ်လံနီၤ, ပက့ၤတ့အီၣ်ဘၣ်တကိး, ပမ့ၢ်ခူၣ်ဒီးတဒုဒုးဘၣ်ဒီးမုၢ်ကဟါဒီပုၢ်ဝဲၢ်, ပကတ့အီၣ်ဘၣ်တကိးလီၤ တနံၤညါပန့ၢ်ယုၢ်သၢဒုနီၤ, ယုၢ်ဝဲမဲာ်တဒုဒီး ယုၢ်ဃုာ်ထံခံဒုနီၤ, ယုၢ်ဃုာ်ထံခံဒုဒုးဆံးမးဒီပုၢ်ဝဲၢ်, ပကက့ၤတ့အီၣ်ဘၣ်တကိးဟီနီၤ, ပကလဲၤလီၤတ့အီၣ်ခဲကိးလၢတၢ်ပျီပူၤလၢပဒဲးဖီလာ်ခိးကွၢ်ကွၢ်နီၤ, မ့ၢ်ဝဲဒဲးပူၤဒီးလဲၤတ့အီၣ်တဘူၣ်ဘၣ် အကဲပကစၢ်တအိၣ်လၢဒဲးဘၣ်ဒီး, လဲၤတ့အီၣ်ဘၣ်ကဒိးပှၤဒီးနီၤ, ကဲ ဒီပုၢ်ဝဲၢ်ပန့ၢ်ယုၢ်တဒုလံနီၤ, ဖးဒိၣ်လီၤ, ကထုးထီၣ်က့ၤသ့ၣ်လၣ်နီၤ, ခုပၢ်န့ၢ်အီၤလံ ဒီပုၢ်ဒီဝဲၢ်ဧၢ, ဖီတၢ်ဒ်ဘၣ်ဒ်ဖးဝဲဖဲ အမိၢ်အီၤခုဘၣ်, တမ့ၢ်အဖးနီၤ, ယုၢ်ဝဲမဲာ်ပမ့ၢ်ခူၣ်န့ၢ်အါလၢအမိၢ်ဘၣ်လုၢ်လဲၣ်ခုဘၣ်, အဖးတအိၣ်ယၤ, အကဲနမ့ၢ်ခူၣ်န့ၣ်န့ၢ်လၢအဖး, ဒီပုၢ်ဒီဝဲၢ် သးခုဂ့ၤမး အီၣ်ဘၣ်ယုၢ်ဂီၢ်ဒိၣ်တဒုလံ တၢ်တနံၤ, ယုၢ်ဝဲမဲာ်, ဒီးကဖံသၣ်ဒီးလံ ဒီပုၢ်ဒီဝဲၢ် လီၤတံၢ်ကျး, ဟီၣ်ခိၣ်ဘၣ်ဒီးကိးကဖံသၣ်ထံ, လီၤတံၢ်ကျး, တၢ်အံၤခူၣ်တၢ်အံၤသ့ၣ်တ့ၢ်အီၤ တၢ်ဖဲအဖီလာ်လၢတၢ်ဖီလာ်ဝဲ, တုၤဖဲအမိၢ်ပှၢ်လံယဲၢ်, မ့ၢ်, ဘူးလီၤသးဖဲန့ၣ် ထုးထီၣ်ခုဘၣ်, ထုးထီၣ်ဝဲ ထုးထီၣ်, ထုးထီၣ်လီၤက့ၤတ့ၢ်အီၣ်ဘၣ်တကိးဟီနီၤ ဒီပုၢ်ဝဲၢ်နီၤ, မ့ၢ်, ထုးဝဲဆိ တၢ်သ့ၣ်တ့ၢ်လီၤန့ၣ်, မ့ၢ်, ကဲ ဒီပုၢ်ဝဲၢ်နီၤ, တမ့ၢ်န့ၣ်ယုၢ်သၢဒုနီၤ ဒီပုၢ်ဝဲၢ်နီၤ. မ့ၢ်. တၢ်ခံဒုဒုတဒိၣ်အါဘၣ်နီၤ. မ့မ့ၢ်လၢဒုဖးန့ၣ်နီၤ ဃုမနီၤ. အမိၢ်နီၤ. တၢ်ဒု အဒိၣ်ကတၢၢ်ယုၢ်ဝဲမဲာ်ဒုလီၤ. တၢ်ဃုယုၢ်ဒီနံၤန့ၣ်ခံဒုလီၤနီၤ ဖိကျဲ. ကဲပတတဲဘၣ်ဒီး ပကဃိယုၢ်အီၤနီၤ. ပဃိဆိလၢဒိၣ်ကတၢၢ်ဒုနီၤ ဃုမနီၤ. မ့ၢ်. ပပာ်ဃိယုၢ်လံ ဒီပုၢ်ဝဲၢ်. အီၣ်ဘၣ်ကိးယုၢ်ဝဲမဲာ် ဒီပုၢ်ဝဲၢ် ယုၢ်ဃုထံယုၢ်ဝဲမဲာ်. ပယုၢ်ဃုထံခံဒုဒုတဒိၣ်အါဘၣ်နီၤ. မ့ၢ်. ယုၢ်ဝဲမဲာ်ဒုဒုကွၢ်ဂ့ၤ. နံၤညါနီၢ်ခုမိၢ် ကဟံးန့ၢ်ပီၣ်တူတယၤဘၣ် နီၢ်ခုမိၢ်ဟံးအီၣ်ဒီးပုၢ်ညၣ်ဃ့ခံဘိ ပုၢ်စၢၤလီၤဟဲမိၢ်ပၢ်. ဆိကမိၣ်လၢခိၣ်ယုၢ်မ့ၢ်န့ၢ်ဘၣ်ဒီးအီၣ်ညၣ်ဃ့လီၤ. ကဲပအီၣ်ဘၣ်တကိးဒီပုၢ်ဝဲၢ်. ညၣ်ဃ့ခါန့ၣ်ဝံၣ်မး ယပုၢ်အသၣ်ဃ့ဝဲဒၣ်မး. မ့ၢ်ဒီး အဝဲအိၣ်လၢန့ၣ်ဒီးညၣ်အါ ယလဲၤထီၣ်ဟးဘၣ်လၢအအိၣ်န့ၣ် ပၢၤပၢၤပၢၤ ညၣ်ဖးညါလဲၤလဲၤ. ညၣ်အသံၣ်နီၤ ဃုမီၤ. မ့ၢ်. အိၣ်ဒီးညၣ်တဃိး အိၣ်ဒီးညၣ်ယိၤကဲကျါန့ၣ် ယကျၢၤဘၣ်ဒ်အီၤ မၤလီၤဒီးကၢ်ဒ်အီၤ ဘၣ်ကၢ်ဒ်အီၤ ယဒိးဖီၣ်ဘၣ်ယိၤဒူယၤ ယတကျၢၤ တၢ်ကဆဲးနၤတဲဒၣ် ဆဲးနၤဆါသံၣ်လီၤ. တကျၢၤဒီးအနၢၤထီဒံးဧါ ဃုမီၤ. ဝဲဒၣ်သ့ၣ်ညါ နဆဲးဒီး ပတဖီၣ်ဘၣ်နီတဘျီဒီး လၢပဟံၣ်အီၣ်တအိၣ်ဒီးနီၤ. မ့ၢ်. ညၣ်မတၤန့ၣ်နီၤ. မ့ၢ်. ညၣ်ယိၤကဲညၣ်မတၤ တနၤဃိယုၢ်လံ ဒီပုၢ်ဝဲၢ် တနံၤညါပအီၣ်ဘၣ်ဒီးယုၢ်ဒီးဟီ. မ့ၢ်. ကဲဒီပုၢ်ဝဲၢ်ကဃိဝံၤဆိဒ်နီၤ. မ့ၢ်. ဃိဆိဃိမ့ၢ်ဝံၤမးဘျီ ပလဲၤသ့ဃၢၤဘၣ်တကိးခဲကိး. မ့ၢ်. သ့ဃၢၤမ့ၢ်ကဲဃိမ့ၢ်ဝံၤဘျီ ယကလဲၤသ့ဃၢၤ ယကမၢနီၢ်ခုမိၢ်လဲၤဒဲးအီၣ်တၢ်ဒိး. မ့ၢ်. လဲၤဒဲးအီၣ်ဘၣ်တကိးတၢ်ဒိးဒီပုၢ်ဝဲၢ်. မ့ၢ်. ကဲနိၣ်ဒိးဒုး ပယါညါဒုးဖးန့ၣ် မ့ၢ်တၢ်ယီၤခါကၢ်ဒုးခုမိၢ်နီၤ. မ့ၢ်. လၢ ထံကျါ ခီၣ်ဘ့ၣ်ပူၤဒုးဖးန့ၣ်နီၤ. မ့ၢ်. အါလၢအိၣ်လီၤနီၤ. အိၣ်အါမး. လၢယဟဲလီၤဃုအီၣ်ယုၢ်န့ၣ် နီၢ်ခုမိၢ်လၢလါတီၤန့ၣ် တဘိဘိဖးဒိၣ် တၢ်မ့ၢ်ဘၣ်လဲၤလီၤဒဲးအီၣ်ယံၤ. မ့ၢ်. ဘျီညါအါလၢအိၣ်လီၤ. လၢနီၢ်ဘိကလီၤကျါသ့ၣ်အိၣ်က့ၤ ပှၤအီၣ်ဒၣ်ဝံၣ်တအါဘၣ်. ယဲနီၢ်ခုမိၢ်တယၤအီၣ်ဘၣ်လီၤတကွဲ မ့ၢ်. တၢ်ခံဂၤပှၤတၢၢ်လီၤ. ကဒါဃိယုၢ်လံနီၤ ဒီပုၢ်ဝဲၢ်ခီၣ်ထံးဖိ. မ့ၢ်ဒီပုၢ်ဝဲၢ် ခီၣ်ထံးဖိ ဃိယုၢ်မ့ၢ်ဝံၤဘျီ လဲၤသ့ဃၢၤဒီလီၤအီၣ်ဘျီဖီဘၣ်တကိးနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ပဃိပယုၢ်ဝံၤလံနီၤ ပညါဒုး. မ့ၢ်. ဝံၤလၢလံနီၤ ပကလဲၤဃုလၢခီၣ်ဘ့ၣ်ပူၤနီၤ ဒီပုၢ်ဝဲၢ် နီၤ. လံနီၤ ဒီပုၢ်ဝဲၢ် သၢဒုနီၤ. သၢဒု. အဂီၢ်ဆံးခံဒု. အဂီၢ်ဆံးခံဒု တနံၤညါပန့ၣ်ယုၢ်တဒိၣ်ဘၣ်နီၤ. အဂီၢ်ဆံးခံဒု. န့ၣ်က့ယုၢ်ဝဲမဲာ်ဒုးကိညါတဆံးနီၤ ဃုမိၢ်နီၤ. ဒီပုၢ်ဝဲၢ် ပကလဲၤသ့ဃၢၤလၢခီၣ်ဘ့ၣ်ပူၤဟီနီၤ. မ့ၢ်. ဘျီပက့ၤထီၣ်တ့အီၣ်တကိးဘၣ်ဖဲလီၤနီၤ ဃုမိၢ်နီၤ. မ့ၢ်. ပလဲၤသ့ဃၢၤလီၤနီၤ. လဲၤသ့ဃၢၤဆိဒ်နီၤ ဃုမိၢ်နီၤ. မ့ၢ်. လၢကဟဲက့ၤထီၣ်တ့ၢ်လီၤခဲကိးနီၤ. မ့ၢ်. ကဟဲက့ၤဒီလီၤဖဲလီၤ. ကဲ ဒီပုၢ်ဝဲၢ်နီၤ ကကးသ့ဃၢၤယုၢ်ဝံၤလံနီၤ ဝဲဒုး ပကဒီလီၤလီၤနီၤ ဃုမိၢ်နီၤ. မ့ၢ်. ပယုၢ်ဒုးနီၢ်ဒိၣ်တဒုလီၤနီၤ ဒီပုၢ်ဝဲၢ်နီၤ. မ့ၢ်. ဝဲကးဒုးပြံကဒံလီၤနီၤ. အဂီၢ်ဆံးနီၤ ဒီပုၢ်ဝဲၢ်. နီၢ်ဆံးနီၤ တၢ်လီၢ်ဒုး နီၤ ဃုမိၢ်နီၤ. မ့ၢ်. နီၢ်ဆံးနာ်က့ၤသ့ၣ်အဝံၤဒီပုၢ်ဝဲၢ် တၢ်မ့ၢ်ဒ် အတဆိၣ်ဒ်သိးအနီၢ်ဒိၣ်ဘၣ်နီၤ. မ့ၢ်. အနီၢ်ဒိၣ်န့ၣ်တဲာ်နီၤ ဃုမိၢ်နီၤ. မ့ၢ်. တနံၤညါဃုအီၣ်ယုၢ်တဘၣ်တီၤဘၣ်ဒီပုၢ်ဝဲၢ်. ဃုအီၣ်ယုၢ်တဘၣ်တီၤဘၣ်လီၤဒုး ပဟဲက့ၤဒီး ဘၣ်ညီတီၤက့ၤ ပထံၣ်ဒံးလၢအပူၤနီၤ ဃုမိၢ်နီၤ. မ့ၢ်. အနီၢ်ဒိၣ်ဒုးဒုးဖးန့ၣ်နီၤ. မ့ၢ်. အမိၢ်နီၤ. အမိၢ်. အဝံၤနီၤ ဃုမိၢ်နီၤ. ဝံၤ. အဝံၤဝဲ အဘ့ၣ်တဲကဲးနီၤ. မ့ၢ်. ပဝဲတနံၤညါဒီး ပတဲအီၤလိာ်လၢပှၢ်ပူၤလီၤ. တဲလီၤသး ပမ့ၢ်တထံၣ်ယုၢ်ဘၣ်အခိၣ်တီ ပက့ၤဃုအီၣ်က့ၤလၢညၣ်ယါ ဆိကမိၣ် က့ၤဃုအီၣ်ဒီးပှဲၤညၣ်နီၤ ဃုမိၢ်နီၤ. ဘျီပက့ၤဘျီဒီး ပဟဲက့ၤလၢကျဲဒီး ပထံၣ်ဒီးယုၢ်ဒီး ဒီပုၢ်ဝဲၢ် ပထံၣ်ယုၢ်လီၤ. ပက့ၤလၢဟံၣ်ဘျီဒီး ဟံးအီၣ်ဒီးပပုၢ်ညၣ်ဃ့ဒီး မံၤပှၢ်ညၣ်ဃ့ဘျီဒီး အဝဲဒၣ်ဒွးလၢ ပခူၣ်ယုၢ်မ့ၢ်န့ၢ်ဘၣ်မး ပဟဲခူၣ်ပၠးကွၢ်မးနီၤ ဃုမိၢ် ညၣ်အိၣ်မ့ၢ်စဲးက့မးနီၤ ဃုမိၢ်နီၤ. အိၣ်မ့ၢ်ဃးဃ့က့မးတၢ် ဖးန့ၢ်က့မး ဒီပုၢ်ဝဲၢ် ပကမၤလီၤတၢ်နၢမူနၢသးဟီနီၤ ဃုမိၢ်နီၤ. ကမၤတကဖံသးစဲးနီၤ ဃုမိၢ်နီၤ. နီၤဝံၤနီၤ. ပတမၤဒီးအံၣ်ခါဘၣ် ဒီပုၢ်ဝဲၢ် ပကဖီဒီးသိယါလီၤမး. ညါပဟဲကၠီဘၣ်မိၢ်ဂ့ၤသးဒီးဖျဲၣ်က့ဘၣ်နီၤ ဃုမိၢ် ဟဲကၠီဘၣ်မိၢ်ဂ့ၤသးကမူၣ်ခီဒုး ကဲဒံးနီၤ ဃုမိၢ်နီၤ. မၤလီၤပသၢဂီၤလီၤ ဒီပုၢ်ဝဲၢ်နီၤ. အီၣ်ဘၣ်တကိးယုၢ်လၢပှၢ်ပူၤနီၤ ဒီပုၢ်ဝဲၢ် ဒိကိးကိးပယါတရီတရီနီၤ ကဒါခးအီၤန့ၢ်နီတဘျီလိာ် ခးချံတယိာ်ဘၣ်နီၤ ဃုမိၢ်နီၤ. ခုမိၢ်အီၣ်ဒၣ်ဝံၤအဆိကမိၣ် တၢ်ဆၢကတီၢ်မ့ၢ်ဖီထီၣ်တၢ်သူထံတစ့ၢ်ဖိလီၤဒီး ကဘၣ်လဲၤဒဲးအီၣ်ဂ့ၤနီၢ်ခုမိၢ်နိၣ်ဒီး ဆိကမိၣ်နီၢ်ခုမိၢ်လဲၤဒဲးအီၣ်ဂ့ၤယနိၣ်ဒီးဒီး နီၢ်ခုမိၢ်တဲလၢထီၣ်ကွၢ်လၢထးလိၣ်အကဲနိၣ်ဒီးလီၤဘဲဒံးဒီး ဒဲးထီၣ်ဘီၣ်ခုမိၢ် ထီၣ်ဘီၣ် ထံအိၣ်ခီၣ်ထံးဘၣ်နီၤ. မ့ၢ်ထံလီၤသ့းလဲၣ်. ထံနီၣ်သ့းနီၤ ယကက့ၤလီၤဒဲးလၢပှဲၤလိၣ်ထဲအယံၤ အယံၤနာ်သ့ၣ်ယၤန့ၣ်ချ့လီၤမး. ဆိကမိၣ်န့ၣ်နီၢ်ခုမိၢ်တၢ်သူထံမံလီၤဒီးအကဲ ယလဲၤဒဲးအီၣ်တၢ်ဒီးဝံၤကဲလီၤမး. မ့ၢ် ကလဲၤဟ့ၣ်ကွၢ်ဒီးဝဲတခိၣ်ခိၣ်ဖးဒိၣ် ပဃုအီၣ်ယုၢ်မ့ၢ်ဝဲ ယသုး ပထံၣ်တိယသုးလၢအကဲ ပှၢ်ကျါတဲနၤ ဘၣ်ခးအီၣ်ဒၢကျိနၤ. တဲဝဲန့ၣ်ယၤ ယဝံၤဖဲ ယခးကျိတဘှဲၣ်. သ့ၣ်နၢ် အကိးယဲန့ၣ်မ့ၢ် ကိးသ့ၣ်နၢ်ဒီး ယိၤသုးသ့ၣ်အကဲပှၤကညီလီၤမး တၢ်မ့ၢ်တၢ်ကဲယိၤသုး ကဲပှၤကညီလဲၣ် မ့ၢ်ထံၣ်ယတဲဒၣ်မုာ်မး ဘၣ်နီၤ ဃုမိၢ် မ့ၢ် မၤမိၢ်ဂ့ၤသၣ်ပှဲၤန့ၣ်လီၤ ဒီပုၢ်ဝဲၢ်နီၤ ပကကျဲအီၣ်ခဲလၢာ်လီၤ တၢ်လိၣ်ဒုး မ့ၢ် ပကကျဲအီၣ်မိၢ်ဂ့ၤသၣ်ကန့ၣ်လီၤနီၤ ဃုမိၢ်နီၤ မ့ၢ် ဒီးကယီနီၤ ဒီပုၢ်ဝဲၢ်နီၤ တနံၤညါပဟဲကၠီၤဘၣ်မိၢ်ဂ့ၤဒီးဖျၢၣ်ဘၣ် ဒီပုၢ်ဝဲၢ်နီၤ မိၢ်ဂ့ၤဒီးဖျၢၣ်ဘၣ် ဒီပုၢ်ဝဲၢ် ပကမၤလၢမိၢ်ဂ့ၤကမူၣ်နီၤ ဃုမိၢ်နီၤ မ့ၢ်အဝံၤ အံသၣ်တဖီဆၢနီၤ အဝံၤနီၤ ဃုမိၢ်နီၤ ဝံၤလီၤတံၢ်လံ ဝံၤလီၤတံၢ်နီၤ ဃုမိၢ်နီၤ ဘဲယၤဒီး ခဲဒုး ယူဟဲကရ့းလံနီၤ ဒီပုၢ်ဝဲၢ်နီၤ ယူဟဲကရ့းဒီး အံသၣ်ဒီးမ့ၢ်မးဝံၤဒံးဘၣ်ဒီး မ့ၢ် ဝံၤလၢပကွၢ်ယုၢ်ဒုးန့ၢ်ချ့မး န့ၢ်ဆိ န့ၢ်ဆိဒီး ဒီပုၢ်ဝဲၢ် ကမၤတသိလီၤနီၤ ဃုမိၢ်နီၤ တၢ်နမူနသးဘၣ်ဂီၢ်လံနီၤ တသိတချါလီၤ ပကဒိးထီၣ်တထံလီၤနီၤ ဃုမိၢ်နီၤ ပျဲဃီဃီလီၤ ပၢ်တကဖံသးယၤ ပကမၤတထံ မ့ၢ်နၤနီတဘ့ၣ်ယဲ ဘၣ်သ့ၣ်ကပှ့ၤပူၤဆိမး ပှ့ၤပှ့ၤနီၤ ဃုမိၢ်နီၤ မ့ၢ် ပကမၤတထံနီၤ ကဲသိးဖဲမုၢ်ကီးမ့ၢ်မၤဒ်ခါစဲးဝံၤလီၤနီၤ ဘၣ်ကဘံၣ်ကဖံသးထံယၤန့ၣ်နီၤ ကဲဒီပုၢ်ဝဲၢ် ပကဖီကၢ်လီၤနီၤ ဒ်သိးပှၤသးပှၢ်လၢပျၢၤကွဲးလီၤ အဝံၤလီၤ ဒီပုၢ်ဝဲၢ် အဝံၤလီၤ ဒီပုၢ်ဝဲၢ် ပတတဲအါဒီးဘၣ် ပကဒိးထီၣ်နီၤ ဃုမိၢ်နီၤ မ့ၢ် ဒုးခွံခွါဘၣ်ဒါဘၣ်ဒါနီၤ ဃုမိၢ်နီၤ ခွံခွါအါဒုးလီၤတဲာ်ထီၣ်လၢဆီဖုထီ လၢဆီဖုထီ ဒီပုၢ်ဝဲၢ်နီၤ ဘၣ်ဒီးဃၢမ့ၤဖျိတဘိခံဘိ သၢဘိ မ့ၢ်အဂီၢ် ဃၢမ့ၤဖျိဒီးဆိကမိၣ်ဝံၤလီၤတ့ၢ်လီၤမး ယဲဒၣ်ဒီးယဂီၢ်န့ၣ် ကဲဖဲလဲၣ် ဒီပုၢ်ဝဲၢ် ပှၤဘၣ်မၤဒီးတၢ်ဆံၣ်တၢ်အူယဲကဲမ့ၢ်တိၢ်န့ၣ် မ့ၢ်ကၢ်သိးလၢကၠီဒါဒံးတလိၣ်ဘၣ်မး ကၠီဒါဒိၣ်တၢ်ဂ့ၤန့ၣ် ဖးန့ၣ် ခီဆၢတမံၤဘၣ် မ့တမံၤဘၣ်ဒီးကၠီဒါပာ်တီၢ်ဆိယဲနီၤ နီၢ်ကုမနီၤ နဘၢကၢ်ဘျီ အဝံၤမးကုမနီၤ တဃုကနၤမုၢ်နီတဘျီ ဒိးထီၣ်ပယုၢ်ညၣ်လံ ဒီပုၢ်ဝဲၢ် ကဘၣ်တကိးလၢယုၢ်ညၣ်နီၤ ယုၢ်ညၣ်ဒီးကဖံသၣ် အမံၤဘၣ်တီၤဆၢဒိၣ်ဒီး ဆၢဒိၣ်တၢ်မ့ၢ်ပျံၤတၢ်ကသိၣ်ယၤ ယန့ၣ်နမး မ့ၢ် ယုၢ်ညၣ်ဒီးကဖံသၣ်အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ မုၢ်ကီၢ်အံၤသးပ့ၤနီၣ်မၤန့ၢ်အံၤခါ မ့ၢ်မၤန့ၢ်ဘၣ်ဒၣ်အံၤခါဒီးဝံဖးဒိၣ်ဝဲဒၣ် မ့ၢ် ဃုမိၢ်နီၤ မ့ၢ် ခိၣ်ကျးအိၣ်မးခုခုပၢ် ခိၣ်တစ့ၣ်ဖိနီၤ ဒီပုၢ်ဝဲၢ်နီၤ ကးဘၢခိၣ်တစဲးဖိနီၤ ကးဘၢခိၣ်တစဲးဖိလီၤ ခိၣ်နီတစ့ၣ်ဖိဘျီ ယကလဲၤဒဲးအီၣ်ဆိနိၣ်ဒီးထံနီၤ ဒဲးအီၣ်ဆိနိၣ်ဒီး ဒီပုၢ်ဝဲၢ်လဲၤဒဲးအီၣ်ဘၣ်တကိးတယၤနီၤ ဘျီဟဲက့ၤကွၢ်ကဒါတၢ်သူထံအီၤနီၤ ကဲ ဒီပုၢ်ဝဲၢ်နီၤ ပဟဲတုၤလၢနိၣ်ဒီးကျါလံနီၤ တပျၢ်ညါဒုး ကနကွၢ်လၢညၣ်ဖိပြံဂ့ၤမး ဒီပုၢ်ဝဲၢ်နီၤ ညၣ်ဖိပြံ ဟးကံတီတဲာ် တီတဲာ် တီတဲာ် ညၣ်ဖိပြံ ကၠီကပ့ၤဖိဒီးအိၣ်နီၤ ဒီပုၢ်ဝဲၢ် ကၠီကပ့ၤဖိဒီးဒုးဒီဒူၣ်နီၤအံၤ ကဒဲးအီၣ်ဂ့ၤလိာ်နီၢ်ခုမိၢ်တနီၤဘျီ ကဒဲးအီၣ်ဂ့ၤနီၢ်ခုမိၢ်နိၣ်ဒီး နိၣ်ဒီးဒီဒူၣ်နီၤ ဒီပုၢ်ဝဲၢ် သွါမး နိၣ်ဒီးကျါအံၤ ခိၣ်ခိၣ်ဖးဒိၣ်ဝဲ ကံအီၣ်ထံနီၤ နိၣ်ဒီးဘီဘီနီၤ ဒီပုၢ်ဝဲၢ်နီၤ ဂ့ၤမး ကံအီၣ်ဂ့ၤနီၢ်ခုမိၢ်ထံနီၤ ဝဲလံ ဒီပုၢ်ဝဲၢ် နိၣ်ဒီးဒီဒူၣ် ဂ့ၤတပှၢ် ပှၤတဒဲးအီၣ်ဒၣ်ဘၣ် အီၣ်ဒၣ်တဘှံးကဲဘၣ်ဘၣ်ဒီး ဒီပုၢ်ဝဲၢ် မ့ၢ်နီၢ်ခုမိၢ်ဒီးနီၢ်ခုပၢ်ဒီး အီၣ်ဒၣ်ဝံၣ်မး ဒီးနီၢ်ခုမိၢ်ဒီးနီၢ်ခုပၢ်န့ၣ် ကဲပနၢ်မး ဂ့ၤမး ဒီပုၢ်ဝဲၢ်နီၤ ကၠီကပ့ၤဖိဒီးသ့ၣ်လဲၣ်လဲၣ်နီၤ ဒီပုၢ်ဝဲၢ် ကၠီကပ့ၤဖိဒီးဒီဒူၣ် နိၣ်ဒီးဒီဒူၣ် နိၣ်ဒီးအိၣ်တဃၢၤတဃၢၤန့ၣ်ကွၢ် ဒီပုၢ်ဝဲၢ် ဂ့ၤမးအံၤ ကၠီဂ့ၤပှၢ် ဖီအိၣ်ယဲ ကၠီအိၣ်ယဲကွၢ်နီၤ ဒီပုၢ်ဝဲၢ်နီၤ ယဟဲဒုး ယဟဲတၢ်လီၢ်ဒုး ကၠီကပ့ၤဖိဒီးအိၣ်ယဲ ဒီပုၢ်ဝဲၢ်နီၤ နိၣ်ဒီးအိၣ်ယဲနီၤ နိၣ်ဒီးဂ့ၤမး အိၣ်တဃၢၤတဃၢၤတဃၢၤ ဒီပုၢ်ဝဲၢ်ကွၢ် ဂ့ၤတပှၢ် အိၣ်ဝးဝးနီၤ ဒီပုၢ်ဝဲၢ်နီၤ ဒီဒူၣ်ဘၣ်ခီးဘ့ၣ်ပူၤ ကဲ ယဟဲမုၢ်ကီးလၢကျဲတိဒီးကပီၤတၢ်သူတဘ့ၣ် အဝဲဒၣ်ယဆိကမိၣ်မ့ၢ်ခိၣ်နီၢ်ခုမိၢ်ဒီးဘၣ်ဒီး ကဝံၤ တၢ်မ့ၢ်ကပီၤတၢ်သူမ့ၢ်ဝဲအံၣ်တၢ်ဆါ နီၤ ဒီပုၢ်ဝဲၢ် တၢ်ဒိး ဂ့ၤမး တၢ်ဒိးဂ့ၤမးနီၤ ဒီပုၢ်ဝဲၢ်နီၤ ဒီဒူၣ် မၤလၢဘီၣ်ဘီၣ်လီၤ ဘီၣ်ပဲာ်လဲၣ်ဒီဒူၣ် ဒီပုၢ်ဝဲၢ်နီၤ ခၢၣ်သုးအီၤဘၣ်တကိးနီၤ န့ၣ်ဒီဒူၣ်လံနီၤ ကဲဒီပုၢ်ဝဲၢ်ကဒဲးဆိဒီးပျၢ်ဒီးနီၤ အကဲနိၣ်ဒီးလီၤဒုး မ့ၢ်လၢကၠီကပ့ၤဖိဒီးဒုးဂ့ၤမး ဒီပုၢ်ဝဲၢ်ကွၢ် တဒ့တဒ့ဒုးဖးန့ၣ် ကဒဲးအီၣ်ဂ့ၤနီၢ်ခုမိၢ်နိၣ်ဒီးတအီၣ် ဒီပုၢ်ဝဲၢ်နီၤ ဒီးကၠီကပ့ၤဖိဒီးနီတအီၣ်ဒံး ဆိကမိၣ်နီၢ်ကၠီကပ့ၤဖိဒီးလၢနီၢ်ခုမိၢ်ဒုး အီၣ်ဒၣ်ဖးဝံၣ် ကဒဲးအီၣ်ဂ့ၤပျီကွၢ်လၢကၠီကပ့ၤဖိဒီးထံနီၤ ဒီပုၢ်ဝဲၢ်နီၤ ကွၢ်လၢနီၤ ဂ့ၤမးနီၤ ကၠီဂ့ၤမး ကၠီဘီၣ်ဘီၣ် ဒီဒူၣ်ဒီပုၢ်ဝဲၢ်နီၤ ဂ့ၤတပှၢ် ကၠီကပ့ၤဖိဒီးဒုး ဘီၣ်ပဲာ်လဲၣ်လီၤ ကဲဒီပုၢ်ဝဲၢ်နီၤ ကဒဲးအီၣ်ဆိဒီးတပျၢ်ဖိနီၤ, ကဒဲးဆိဒ်နီၤ ကဒဲးဝံၤမးဘျီဒီး က့ၤတိၢ်လီၤသးခဲကိးလၢနီၢ်ခုမိၢ် ဖီယုၢ်ညၣ်အီၤဒီပုၢ်ဝဲၢ်နီၤ. ကဲဒီပုၢ်ဝဲၢ်နီၤ လဲၤဒဲးအၢနီၢ်ခုမိၢ်တၢ်ဒိးဝံၤလံနီၤ, တၢ်ဒိးန့ၣ်ဒီးဒူၣ်နီၤဒီပုၢ်ဝဲၢ်, ကၠီကပ့ၤဖိဒိးဒီပုၢ်ဝဲၢ်, နိၣ်ဒိၣ်ဒီးကၠီကပ့ၤဖိဒိးနီၤဒီပုၢ်ဝဲၢ်နီၤ, ကွၢ်ဂ့ၤမးခုဘၣ်ယံၤ ကိးလၢကၠီကပ့ၤဖိဒိး, ကွၢ်ကၠီကပ့ၤဖိဒိးနီၤ လဲၤဒဲးကပ့ၤကျါဘျီ စုအိၣ်က့ၤကၢ်ဃီဒီး စုကဲအီၤလၢတရံးကနံၤဃီဒီး နီၢ်တအိၣ်ဒီးလိၣ်ဘၣ်, ကွၢ်ဒီပုၢ်ဝဲၢ်နီၤ, ကၠီကပ့ၤဒိးဒီး နိၣ်ဒိၣ် နိၣ်ဒိၣ်ဒ်စၢ်ဘၣ်, ကၠီကပ့ၤဒိးဒ်စၢ်ယဲဘၣ်ဒီပုၢ်ဝဲၢ်, အဘၣ်တကိး, အဘၣ်တကိးဒီပုၢ်ဝဲၢ် ခါခါနီၢ်ခုမိၢ်တဲယုၢ်မံၤလံ, အမံၤလံ, အထံဘိကလီၤသ့လဲၣ်, အိၣ်အိၣ် ထံလီၤသ့လိာ်ဃီဒီး, ဖးန့ၣ်ဒီးနီၢ်ခုမိၢ်, ကွၢ်ဒီပုၢ်ဒီဝဲၢ် ယုၢ်ညၣ်ထံနီၤ, ယုၢ်ညၣ်ကဖံသၣ်ဒီပုၢ်ဝဲၢ်, ယုၢ်ညၣ်ဒီးကဖံသၣ်ဒီး yummy ဝဲဒုး, နီၢ်ခုမိၢ်နီၤ, ဖးန့ၣ်ဒီပုၢ်ဝဲၢ် ပကကၠီလီၤလီၤနီၢ်ခုမိၢ်နီၤ, ဒီပုၢ်ဝဲၢ် ဝဲပတၢ်သူထံဒီးဝံၣ်တံၢ်နီၤ တနံၤညါ, ဒီးပဂီၢ်ဒီးဝံၣ်မး ပကဘျၢခီလီၤဘျီ ပကခွဲးသွံဒီးတၢ်ဒိးဟီ, ဝဲမ့ၢ်ဘၣ်ဘၣ်ဒီး အံၤခါစဲးမုၢ်ကိးဒီး ဒီပုၢ်ဝဲၢ် တဲလၢတဂ့ၤဝဲ, တ့ကျးလီၤမ့ၢ်ဧါ, လီၤတံၢ် ကကနၤကသ့ဝံၣ်တပှၢ်, ကဲကဘျၢခီလီၤဆိဘျီ ပကတ့ဟၢဘၣ်တကိးလၢနိၣ်ဒိၣ်နီၤဒီပုၢ်ဝဲၢ်နီၤ, လီၤပအီၣ်ဘၣ်တကိးမံၤဟီ, ကဲဒီပုၢ်ဝဲၢ်နီၤ ပကဘျၢခီလီၤပယုၢ်ညၣ်ဟီနီၤဝဲဒုး, တနံၤညါဒုးဒီပုၢ်ဝဲၢ်, ယုၢ်ညၣ်ကဖံသၣ်ဒီပုၢ်ဝဲၢ်, ဝံၣ်တပှၢ်ဒီပုၢ်ဝဲၢ်, ယသးပ့ၤနီၣ်တၢ်တမံၤ ယသးပ့ၤနီၣ်မးလီၤ အံၤခါနကွၢ်ယုၢ်ညၣ်ဒီပုၢ်ဝဲၢ်, လီၤအီၣ်လီၤအီနီၤခုမိၢ်နီၤ, ဒီပုၢ်ဝဲၢ် အီၣ်ဘၣ်တကိး, ဝံၣ်ဖးန့ၣ်လီၤဒီပုၢ်ဝဲၢ်, နီၣ်ဘၣ်လၢညါဟီဒီးဒီပုၢ်ဝဲၢ်, ယဆိကမိၣ်န့ၣ်တၢ်လဲၣ်, မ့ၢ်လၢနီၣ်ဘၣ်ယဲဘၣ်, ယဆိကမိၣ်ပှၤသးပှၢ်လၢဃုတၢ်လၢညါန့ၣ် အဝဲကမၤဝဲကအိၣ်မး, မၤဒ်အံၤခါမး ခုမိၢ်ဒီးကဖံသၣ်န့ၣ်, ယဆိကမိၣ်ဒီးဒုးအဝံၣ်တၢ်ကယုၢ်မးန့ၣ်, တၢ်မ့ၢ်သးအံၤတလဲၤဘၣ်နီတဘျီဘၣ်, အကဲဒ်သိးလၢတံၤ, ဒီပုၢ်ဝဲၢ်ဒီးယမိၢ်န့ၣ် အဝဲလဲၤဃုအီၣ်တၢ်လၢထံဝါပၤလၢကညီကီၢ်ပၤမး, အသ့တဲဒၣ်, လဲၤတိၢ်တၢ်တိၢ် တိၢ်ဘီတိၢ်လၢညါခါန့ၣ်မး, ခါဒုး, အိၣ်ဒံးအိၣ်ဒံး, အိၣ်ဒံးတနီၤလၢတၢ်လူၢ်ဖးဒိၣ်, တၢ်မ့ၢ်ဘၣ်တတိၢ်ကျိဘၣ်မး, အအိၣ်ဒံးဘီတိၢ်အတၢ်သူအကျါန့ၣ်, ဒီး, ယဖါတံၢ်န့ၣ် တံၤဒ်န့ၣ်, နဆိကမိၣ်မၤဘူးဝဲဘူးဧါ, တဲဒၣ်, ဘီတိၢ်ဟဲဒုးအဃိန့ၣ် ဆဲးထီၣ်ပှၤပဲပျိနအိၣ်ခိးသူသ့ၣ်ချၢန့ၣ်ကဲလီၤ, ဟဲဘူးထီၣ်ဘူးထီၣ်ဟဲတဂ့ၤ ဟဲဒုးခးက့လီၤ တၢ်မ့ၢ်မၤတဘၣ်လၢၤဘၣ်မး, ကဲခွံခိၣ်ယါန့ၣ်သ့ၣ်အါဘၣ်ဒံးဧါ, ဘျီဒီး, တၢ်မ့ၢ်ခးဆိဒုးခးတဘူၣ်ဘၣ်တဲ, ဘျီတၢ်ဟဲဟဲဘျီတၢ်က့ၤ, ဘျီတၢ်န့ၣ်တၢ်နၢၤဘၣ်န့ၣ်, ယုၢ်ညၣ်န့ၣ်တကျိး ဖိ, ယုၢ်ညၣ်န့ၣ်တကျိးဖိဒီပုၢ်ဝဲၢ်, ကဲဒီပုၢ်ဝဲၢ် ပကသ့ဃၢၤဆိပတၢ်ဒိးဘျီ ပခွဲးထီၣ်ဘၣ်တကိးဟီနီၤ, ခုမိၢ်နီၤ, တၢ်ဒိးလီၤအီၣ်မးဒီပုၢ်ဝဲၢ်, ဒီပုၢ်ဝဲၢ် နကွၢ်လၢနိၣ်ဒိၣ်, တၢ်တလိၣ်အံၤဒုးနီၢ်ခုမိၢ် နကွၢ်ယဲ ဂ့ၤတပှၢ်, ဂ့ၤဖးန့ၣ်နီၤ, ဘီကပျုာ်ကု ဘီကပျုာ်ကု ကဲဒီပုၢ်ဝဲၢ် ပကမၤတဲလီၤဘျီ ပကသ့ဃၢၤဆိလီၤ ပကတ့ဟီၣ်ဘၣ်တကိးဒီးဟီနီၤ, ကဲဒီပုၢ်ဝဲၢ်နီၤ ခါခါဒုး, သ့ဃၢၤနိၣ်ဒိၣ်ဝံၤလံဒီပုၢ်ဝဲၢ်နီၤ, နိၣ်ဒိၣ်ဒုး ကပၢၤဖိတဖျၢၣ်နၤသ့ၣ်ဒီး ပှဲၤလၢပှဲၤဆီၣ်တံၢ်ဆီၣ်အုးအါလီၤဒီပုၢ်ဝဲၢ်နီၤဝဲ, ဆီၣ်တံၢ်တံၢ်, ဘျီပကဒိးဟီၣ်လီၤဒီပုၢ်ဝဲၢ်နီၤ ဒိးဟီၣ်လံနီၤ, ကဘိလီၤတသိတစဲးနီၤဒီပုၢ်ဝဲၢ်နီၤ, OK, အါကလၢၤဃးသ့ၣ်ညါဘၣ်, sorry နီၤ ဒီပုၢ်ဝဲၢ်မ့ၢ်အါကလၢၤဒုး, ကဲဒီပုၢ်ဝဲၢ်နီၤ ပကဘိလီၤဒီးရိဒံတစဲးနီၤ, ဘိလီၤရိဒံတစဲး, ခါဒုးနီၢ်ခုမိၢ် လဲၤသ့ဃၢၤအီၤအကၠီကပ့ၤဖိဒီးဂ့ၤမး, တၢ်ဘၣ်အၢဒိၣ်တစဲးဘၣ်ခိၣ်ခိၣ်ဒုးနီၤ, အဝဲလဲၤသ့ဃၢၤကၠီလၢထံကျိဖိတစဲးဖိ ဘၣ်ဒီပုၢ်ဝဲၢ်နီၤ, ခိးတကၠိဖိနီၤဒီပုၢ်ဝဲၢ်, ကးဘၢထီၣ်ခိၣ်တစဲး, ယဆီၣ်တံၢ်တံၢ်ကလၢာ်ဒီပုၢ်ဝဲၢ်, ဝဲဒုးတၢ်ဖီလာ်ကျးကမံတၢ်ဖီခိၣ်ကျးဒုး ဆိကမိၣ်တမံၤဘၣ် နာ်က့ကဃီတ့ၢ်ဒီးလၢဖျၢၣ်မး, ဆိကမိၣ်ဒီးအဝဲ ကမံပျၢ်ဃီဃီလီၤ ဝဲကလၤဟီလံ ဒီပုၢ်ဝဲၢ်ကလၤဟီချ့မး, အီၣ်ဘၣ်တကိးနီၤဒီပုၢ်ဝဲၢ် တနံၤညါဒုး, ဝံၤဝံၤလီၤအံၤ, နိၣ်ဒိၣ်ဒုးနၢၤနၢၤနီၤ, ဒီးကၠီကပ့ၤဖိဒီး ဒီးနိၣ်ဒိၣ်, ဒီးညၣ်ဖိသၣ်ဃ့, ဒီးယုၢ် အီၣ်ဝံၤဝံၤလီၤဒီပုၢ်ဝဲၢ် ခိးတကၠိဖိနီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ခါခါဒုးပနိၣ်ဒိၣ်ဒုးကလၤဟီလံနီၤ, ပှၤဝဲဟဲဆီၣ်ကိးညိသးရးမးနီၤဒီပုၢ်ဝဲၢ်, အဖီလာ်လီၤလီၤဘဲလၢန့ၣ်, အတၢ်ကဲဖီခိၣ်ဒီး အဖီလာ်ဒုးလီၤဘဲလံ ဆီၣ်လီၤဘျီလီၤညၢၢ်လံ, အတၢ်ကဲဖီခိၣ်တစဲးဖိနီၤဒီပုၢ်ဝဲၢ်နီၤ, ခိးနီတကၠိဖိနီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ခါခါဒုး နိၣ်ဒိၣ်ဘဲလံနီၤ ပကကၠီလီၤလီၤနီၤ, ဘျီပအီၣ်ဘၣ်တကိးဟီဒီပုၢ်ဝဲၢ်နီၤ, နီၢ်ခုမိၢ်လဲၤသ့ဃၢၤအီၣ်တၢ်ဒိးတဝံၤဝါဒံးဘၣ်နီၤ, ခိးနီတကၠိဖိနီၤဒီပုၢ်ဝဲၢ်, ပကကၠီလီၤဆိလီၤဒီးပအီၣ်ဘၣ်တကိးဟီနီၤ, ဝဲဒုးဝံၤဝံၤလီၤနိၣ်ဒိၣ်ဒုးဒီပုၢ်ဝဲၢ် ပှၤကိးတံၢ် ဖးန့ၣ်ဒီပုၢ်ဝဲၢ် နိၣ်ဒိၣ်ဒုးအီၣ်ဘၣ်တကိးနီၤ တကပၢၤဖးန့ၣ်လီၤဝဲ, ဒီးယုၢ်ညၣ်တကပၢၤနီၤဒီပုၢ်ဝဲၢ်, ယုၢ်ညၣ်တကျိးနီၤ, ဖးန့ၣ်ကဲလီၤအံၤ, အီၣ်ဘၣ်တကိးဒီပုၢ်ဝဲၢ် ခိးတကၠိဖိနီၤ ဘျီပအီၣ်ဘၣ်တကိးမ့ၤဟီနီၤ, ကဲဒီပုၢ်ဝဲၢ်နီၤ ခါဒုးနိၣ်ဒိၣ်ဘဲလံနီၤ, ဘျီပကဘ့ၣ်လီၤက့ၤလၢကဖံသၣ်ထံနီၤ ခုမိၢ်နီၤ, ကဖံသၣ်ထံ, မၤလီၤနီၢ်လွံၢ်ဖျၢၣ်ယဲၢ်ဖျၢၣ်နီၤ, ဝံၤနီၤ ခုမိၢ်နီၤ, ဝံၤဝံၤလီၤ, ဝံၤလီၤတ့ကျးလီၤ ဝံၤဖးန့ၣ်မ့ၢ်ဧါ, ဝံၤဖးန့ၣ်လီၤ, ပကမၤဒီးရိဒံတစဲးနီၤ, အဝဲဒုး ပကဲဒီးပမုၢ်ဂၤကွဲးမး ပမုၢ်ဂၤမၤလိပှၤမး ပမုၢ်ဂၤဖိခွံခွံယၤ, မုၢ်ဂၤဖိခွံခွံမၤလိဖိဒိၣ်လီၤဖိဒိၣ်မုၢ်ဂၤကဲလီၤ, အီၣ်ဟုအမံၤပှၤတၢ်လီၤမ့ၢ်ဧါ, နီၢ်ခုမိၢ် နီၢ်ခုမိၢ်ဟဲကၠီမိၢ်တၢ်, မ့ၢ်ဧါခုမိၢ်, ကဲ ကဲဒီပုၢ်ဝဲၢ်အံၤနီၤ ပမၤဒီးပသၢဂီၤဒီးကဖံသၣ်နီၤဝဲ ဝံၤဝံၤယၤဃုမး ဝံၤဝံၤ ဒီပုၢ်ဝဲၢ်ဖဲလဲၣ် ပကစးကွၢ်ဒ်နီၤ ဒီးလီၤဘဲထီၣ်ကဘျီဒုဒီးကဖံသၣ်ထံဒု အပှၤဖးန့ၢ်နၤ ဖံသၣ်ထံနီၤ ဒီပုၢ်ဝဲၢ် ဖံသၣ်ထံနီၤ ဒီပုၢ်ဝဲၢ် ဖံသၣ်ထံဝံၤဝံၤ ယညၣ်ကသူ ဒီပုၢ်ဝဲၢ် ပကကျဲၤလီၤဒီးမုၢ်လ့ၤဃဲ ပတံၤဃၢတၢ်ဒီးမူကိး ဘီကပလုာ်ကၢလီၤ ဒီပုၢ်ဝဲၢ် မ့ၢ် ပကကျဲၤလီၤဒီးမုၢ်ဂ့ၤသၣ် တဆၢလၢနနၢလီၤနီၤ မူလီၤခဲလၢာ် ခဲလၢာ်လီၤ ခဲလၢာ်လီၤ ခဲလၢာ် ခဲလၢာ်ဘၣ် အီၣ်တဘျဲဘၣ် ဆိကမိၣ်ဒုးလီၤတ့ကျးနီၤ ကမ မူလီၤဒီး နညၣ်ထံစဲး ဟဲကၠီနီၢ်မူဒါယ့လီၤ လီၤတ့ကျးဝဲဝံၤလံ ကမ ဒီပုၢ်ဝဲၢ် ပအီၣ်ဘၣ်တကိးဒီးဟီနီၤ ဆိကမိၣ်အီၣ်ဒီပုၢ်ဝဲၢ်အဂၤတဝံၤတဒိၣ်ယၤ ကမ ဘၣ်မၤလီၤဒီးတၢ်ဖီၣ်ဆၢစဲး တၢ်ဖီၣ်ဆၢ တၢ်ဖီၣ်ဆၢတထံၣ် လူလီၤထံ ပလီၤခဲကိးလၢဃုမ့ၢ်ဘၣ် ဘၣ်လံ ဘၣ်နီၤ ဘၣ် မ့ၢ် ဘၣ်လံ ဒီပုၢ်ဝဲၢ် ကဘိလီၤဒီး တၢ်ဖီၣ်ဆၢ ကအီၣ်ဒီးပညၣ်ကါဃ့တဘ့ၣ် ညၣ်ကါဃ့ ညၣ်သၣ်ဃ့ ညၣ် ကါဃ့မ့ၢ်ဘၣ်သၣ်ဃ့ ညၣ်လီၤညၣ်ဒ်လဲၣ်ဘၣ် ထံၣ်ဘၣ်နီတဘျီဘၣ် ညၣ်လီၤန့ၣ် ညၣ်မဒုလဲၣ် ကိးတဘၣ်ယဲၢ်ဘၣ် အိၣ်ဒီးအဃံစီးလဲၣ်လဲၣ် တၢ်မ့ၢ်တၢ်အဝံၤမး အနၢမူမး ဒိၣ်မူသၣ်ဃ့ဝဲဒၣ် ဒိၣ်မူယိာ် ကဲ ဒီပုၢ်ဝဲၢ် ပအီၣ်ဘၣ်တကိးမံၤလီၤ မ့ၢ် ဒီပုၢ်ဝဲၢ် တခါဒီးတၢ်ဒိးတၢ်လၣ်ဒ်ဘဲလၢာ်လံနီၤ ဖျီဘဲလိၣ်ဘဲလံ နီၢ်ခုမိၢ်သ့ဃၢၤဝံၤလံ ဒီးယုၢ်ညၣ်မံၤလံဒီး တၢ်ဒိးတၢ်လၣ်ဒီးမုၢ်ဂ့ၤတိၢ်ဘၣ်ဂီၢ်လံ ကဲ ဒီပုၢ်ဝဲၢ် ပတတဲအါလၢၤဘၣ် ပအီၣ်ဘၣ်တကိးဟီနီၤ ကဲ ဒီပုၢ်ဝဲၢ်နီၤ ခါခါဒီးတ့အီၣ်တ့အီၣ်ဝံၤလံနီၤ တၢ်အီၣ်တၢ်အီဒီး အိၣ်တစဲးဖိယဲၢ်နီၤ ဒီပုၢ်ဝဲၢ်နီၤ နိၣ်ဒိးခၢၣ်သွံနီၤ နိၣ်ဒိးခၢၣ်သွံဒီးကျိးဖးဒိၣ် နီၢ်ခုမိၢ် ဖီၣ်ဃာ်မ့ၢ်မူနီၤ အဝဲဒီး ဖီၣ်ဃာ်မူနီၤဘၣ်ဒီးတၢ်သူထံလၢာ် ဒီပုၢ်ဝဲၢ် ယုၢ်ညၣ်ကသူ သုညၣ်ဘိဒံ ဒီပုၢ်ဝဲၢ် ယုၢ်ညၣ်ကသူဒီး အဝဲဒၣ် ပဟဲကၠီဒီးညၣ်ဃ့ ညၣ်ဖိသၣ်ဃ့ ဘၣ်ဒီးအကဲကဖံသၣ်ထံနီၤ ဒီပုၢ်ဝဲၢ်နီၤ ဖံသၣ်ထံ ဒီးမုၢ်ဂ့ၤဃ့ဒီးတၢ်ဒိး ကၠီကပ့ၤဖိဒိး ပအီၣ်ဘၣ်တကိးဒီပုၢ်ဝဲၢ် ပတတဲအါလၢၤဘၣ် ခါခါဒီးမုၢ်ဘၣ်လံနီၤ ခါဒီးမုၢ်ဘၣ်ဒီးမဲာ်သၣ်ဖျါဒီး ဘျီခံဒီးတစဲးနီၤ မ့ၢ်ယၤဒီးညၣ်ဖျါဝါထီၣ်ဒီး နီၢ်ခုမိၢ်ဖျါဃးတဖဲလဲၣ် ကဲဒီပုၢ်ဝဲၢ် ပတတဲအါဘၣ် ပအီၣ်ဘၣ်တကိး ဆိကမိၣ်တကွံဖးန့ၣ်လီၤ မ့ၢ်ယၤ ပှၤဖဲအီၣ်မ့ၢ်လၢအိၣ်တတၢၢ်အါနၤ ဒီပုၢ်ဝဲၢ် ဒီပုၢ်ဝဲၢ် တၢ်ဝံၤလီၤဒီးအဝံၤလီၤမး အီၣ်ဘၣ်တကိး ဒီပုၢ်ဝဲၢ် အိၣ်ယံၤအိၣ်ဘူး ဝံၤဝံၤလီၤဝဲ မုၢ်လီၤဘၣ်ယဲနီၤ ပှၤဝံၤတပှၢ်ဒီပုၢ်ဝဲၢ် ဝံၤဖးန့ၣ် ကတုၤယဲၢ်နၣ်ရံၣ်လီၤ အပျၢ်ဖိမုၢ်ဟါ မုၢ်ဟါန့ၣ်ဘၣ်ဘၣ် ပှၤဒီပုၢ်ဝဲၢ် အီၣ်ဘၣ်တကိး နိၣ်ဒိးနီၤ နိၣ်ဒိး နိၣ်ဒိး ဖီညါစုတပာ်ဃီလီၤနီၤ ပှၤလဲၤဒဲးအီၣ်နိၣ်ဒိးတစုသူတစဲးလီၤဘၣ် sorry နီၤ ကဲကပ့ၤလီၤဘၣ်စုထီၣ်သူဝဲ ယုၢ်ခိၣ်သၣ်ဒီပုၢ်ဝဲၢ် ယုၢ်ခိၣ်သၣ်ဖးဒိၣ်ဖျဲၣ် အီၣ်ဘၣ်တကိးမံၤနီၤ ဒီပုၢ်ဝဲၢ် တနံၤညါအီၣ်မံၤလၢ သ့ၣ်ခီၣ်ထံးဝၣ်ခီၣ်ထံးနီၤ မံၤလၢ က့ဃၢၤမး ခိၣ်အယံၢ်ဖဲအီၣ်ဖဲလီၤ ပှၤလၢဘၣ် ဒီးနလီၤဘဲယၤန့ၣ်ဝံၣ်မး အီၣ်ဘၣ်တကိး ဝဲကၠီ အီၣ်ဘၣ်တကိးဒီးခီ ဒီပုၢ်ဝဲၢ် အီၣ်ဘၣ်တကိး ခိၣ်တဒုဒီးန့ၢ်ကဲလီၤတနံၤညါ နကွၢ်လီၢ်တီၤမးနီၤ ဃုမး ညၣ်ဃ့ဒီးဖဲကၠီခံဘ့ၣ်ဒီပုၢ်ဝဲၢ် မ့ၢ်တၢ်လၢဝဲဘ့ၣ်ပကၠီက့ၤ လၢမဲာ်ဆှးဘၣ်နီၤ ဃုမး မဲာ်ဆှးဘၣ် မ့ၢ်နီၤ မဲာ်ဆှး မဲာ်ဆှးဒီးဃုဘၣ်ကး ဒီပုၢ်ဝဲၢ် ဝံၣ်ဖးန့ၣ် ဝံၣ်တပှၢ် အီၣ်ဘၣ်တကိး ဝံၣ်မး နိၣ်ဒိးဒီးဝံၣ်တပှၢ်လီၤဒီပုၢ်ဝဲၢ် ဝံၣ်ကိးမး ဝံၣ်မး အိၣ်ဘူးနိၣ်ဒိးဂၤအီၣ်နိၣ်ဒိးလီၤနီၤ အိၣ်ဘူးကၠီကပ့ၤဒိးဂၤအီၣ်ကၠီကပ့ၤဒိးလီၤနီၤဝဲ ဒီပုၢ်ဝဲၢ် အီၣ်ဘၣ်တကိးနီၤ ဝံၣ်ကိးမး ဝံၣ်ဖးန့ၣ်လီၤ ယပုၢ်ညၣ်လီၤယကိးပၠးကွၢ်ဒံး မ့ၢ်အဃံဒံးဒီပုၢ်ဝဲၢ် နကွၢ်လံနီၤ ဟ့ၣ်ဒ်န့ၣ်ပၠးဒီပုၢ်ဝဲၢ် အဃံစီးဖးညါန့ၣ် ကတ့ပာ်နီၤ ဃုမးနီၤ နာ်က့ကၢ်သိးပှၤဒီးအရ့တဒိၣ်ဘၣ်မးအဃံစီးန့ၣ် ဝံၣ်မး နမူမး ကဖံသၣ် ဝံၣ်မး နမူမး အပၢ်ဒီးဖံသၣ်ဒီပုၢ်ဝဲၢ် ယုၢ်ညၣ်ဝံၣ်ထီၣ်ဆဲးဘၣ် ဝံၣ်ဖးန့ၣ်နီၤ ဃုမးနီၤ အီၣ်ဘၣ်တကိးဒီပုၢ်ဝဲၢ် ယုၢ်ညၣ်ဒီးဒိၣ်ညါက့ၤ ပျၢ်ဒုးနၤက့ၤသဲနီၤ ဃုမနီၤ. ဝံၣ်ဝံၣ်လီၤ. ဖံသးထံအီဝံၣ်မး, အဘၣ်တကိးနီၤ ဒီပုၢ်ဒီဝဲၢ်. ဝံၣ်ကိးမးလီၤ ဒီပုၢ်ဝဲၢ်. ဝံၣ်မး. ဝဲဒုးတဝံၣ်ဘၣ်ဒုး တဲဘူၣ်ဝဲလဲၣ်နီၤ ဃုမနီၤ. ဘၣ်တဲဘူၣ်ဘၣ် အဝံၣ်ဒီး မံၤလၢအဖှဲးဘၣ်, မံၤဖှဲးမးနီၤ, မံၤဖှဲးမးအီဝံၣ်ဒၣ်ဟီ, မံၤဖှဲးအီမံၤဖှဲးဘၣ်ဒိတၢ်ဂ့ၤမး. ကဖံသးနၤသ့ဒီပုၢ်ဝဲၢ်, နမၤအီၤဒီးယဲၢ်ကဒီး နမ့ၢ်မၤလီၤဘၣ်ဒ်ခါတကဲးဖးန့ၣ်နီၤ ဃုမနီၤ. လီၤတံၢ်ကျါလီၤ. တၢ်နံၤညါတၢ်ခိၣ်ကျါထံၣ်မဲာ်ထီၣ်သူလၢနီၤ ဃုဘၣ်နီၤ. တသူယဲၢ်မး, ယဲၢ်မးယဲၢ်ဒၣ်. နဲနမဲာ်ထီၣ်သူဧါ. ဒီပုၢ်ဝဲၢ်, မ့ၢ်ကွၢ်လၢဖိပူၤဒီး, ပှၤနီၢ်ခုမိၢ်ဒီး အဖျါလၢဃါကဝါနီၤ, မ့ၢ်ယၤဒီးဖျါကသူနီၤ, လၢနီၢ်ကီၢ်ဒီး, ယဖျါဝါလီၤနီၤ, နီၢ်ခုမိၢ်ဖျါသူ, အက့ၤအကဲလီၤနီၤ ခုမိၢ်နီၤ. ပှၤ, ဝံၣ်တပှၢ်ဒီပုၢ်ဝဲၢ်, မုၢ်ကိးမး, အဘၣ်တကိးအိၣ်ယိဘူးဒီပုၢ်ဝဲၢ်, နီၢ်ခုမိၢ်နီၤ. မ့ၢ်နိၣ်ဒီးဒုးခါဒုးအါမးဒီပုၢ်ဝဲၢ်. ဝံၣ်မးဒီပုၢ်ဝဲၢ် ဒီးတၢ်ဒိးတၢ်လၢ်ယၤအီၣ်, ကဲဘၣ်ဂ့ၤမး က့ၤသူၣ်တ့ၢ်သးမး. မ့ၢ်, နီၢ်ခုမိၢ်လဲၤဃုအီၣ်ပှၤနိၣ်ဒီးတန့ၢ်အီၤဧါ. အပှၢ်, ထံတအိၣ်ခီၣ်ထံးလၢၤဘၣ်. ဝံၣ်မးနီၢ်ခုမိၢ်နီၤ, အီၣ်ဘၣ်လၢယုၢ်အနီၢ်ဒိၣ်ဒုး, မ့ၢ်တဲာ်မး, ဒီပုၢ်ဝဲၢ်ဝံၣ်မး, နမူမးနီၢ်ခုမိၢ်နီၤ. ဝံၣ်မးနမူမး, အဘၣ်တကိးနီၤ. ဝံၣ်ဘၣ်ဒုးအိၣ်နီတမံၤဘၣ်ပဲ, နီတမံၤဘၣ်, တံၢ်ကျါလီၤ. ဝံၣ်ဖးန့ၣ် ဒီပုၢ်ဝဲၢ်, န့ၣ်ပုၢ်အညါကါလီၤတဲဖးန့ၣ်. ဝံၣ်ဂ့ၤမးမး, အလဲၤလၢနချီကံအီၤမး, နချီကံအီၤဒီးလဲၤကမး အလီၤကပုာ်ကဲးနီၤ. မ့ၢ်ကဒ်မ့ၢ်ဘၣ်သးပှၢ်ဒီး ဘၣ်နီၢ်နီၢ်အံၤဝဲန့ၣ်လၢၤဘၣ်မး, ဘၣ်ဖဲပ့ၤနီၤ ဖုမနီၤ. ပလီၤဘဲအီၣ်မံၤပအီၣ်ဘိၣ်လၢတဘ့ၣ်ဟီမး, အီၣ်ခီလီၤမး, တဘှီဝဲဃံ, ဝံၣ်မး, အဝံၣ်မးဒီပုၢ်ဝဲၢ်, ဝံၣ်ကိးမး. ယညါဖီဒီးကဖံသးလဲၤမးဒီပုၢ်ဝဲၢ်, ဝံၣ်ကိးမး, ဝံၣ်ကိးမး, အဘၣ်တကိး. မ့ၢ်ဟံးအီၣ်တလၢာ်ဘၣ်, ခုပာ်လူလီၤ, ညၣ်အုၣ်ဧါ, မ့ၢ်, လူလီၤညၣ်အုၣ်ဧါ, ယဃုတၢ်ဖီဆၢဘၣ်ယပၢလီၤ, တၢ်ဖီဆၢဒီးနၢနၢယဲလီၤ. မ့ၢ်, ဝံၣ်မး, ဝံၣ်ဖးန့ၣ်, ဝံၣ်မး. ပှၤဒီပုၢ်ဝဲၢ်, ဝံၣ်ကိးမးလီၤ, အိၣ်ယိဘိးအီၣ်ဘၣ်တကိး, ယုၢ်ကံၢ်ဒုး, ပၢ်ဒီးဖံသးဒီးဝံၣ်ဒိၣ်ထီၣ်ဒီးကဲးဒီးမးဒီပုၢ်ဝဲၢ်, အဝံၣ်ကလဲၤမးနီၤ, ဝံၣ်မး ဝံၣ်လီၤတ့ၢ်ကျါလီၤ, မ့ၢ်လၢမူကမူသ့ဝံၣ်ဖးန့ၣ်လီၤဒီပုၢ်ဝဲၢ်, မ့ၢ် အဘၣ်တကိးနီၤဒီပုၢ်ဝဲၢ် ဝံၣ်မး. တၢ်ဘျုး, ဝံၣ်ကဟဲက့ၤဒီပုၢ်ဝဲၢ်, မုၢ်ကတိၤတတိၤန့ၣ်, မၤလီၤမုၢ်သးအါ, တၢ်ဒိးလၢဖီလာ်ကျါဒ်ဘဲတွံဒီပုၢ်ဝဲၢ်, မ့ၢ်, ဝံၣ်မးဒီပုၢ်ဝဲၢ် အဘၣ်တကိး, ယုၢ်ထံသ့ဝံၣ်မး, ယဲဒ်ကၠီသ့လၢကၠီဒ်အီၣ်တၢ်ပာ်ဘျၢတၢ်ပာ်လီၤဒီပုၢ်ဝဲၢ် sorry နီၤ, အဘၣ်တကိးနီၤဒီပုၢ်ဝဲၢ်နီၤ, ဝံၣ်မး, ဘၣ်တကိး, ဝံၣ်ကိးမး, ကၠီကပ့ၤဖိဒီးပထံၣ်နီၢ်ပၤဘၣ်, နီၢ်ဒီးဒ်ဘၣ်ဃၢယုၢ်ပကွၢ်ကၠိလီၤဖျါမး, ဖျါ, တသ့ၣ်ညါလၢကၠီကပ့ၤဒီးအီၣ်နီၢ်ဆါတဝဲ, နီၢ်ဒီးဒူ, လါပာ် ယုၢ်ဖဲပကူၣ်န့ၢ်ဒုးနီၤဒီပုၢ်ဝဲၢ်, ညၣ်တဲာ်မးနီၤ, ညၣ်တဲာ်မး, ညၣ်တဲာ်ညၣ်နမူနီၤ, အိၣ်သိးဆါနမူ, ဃီဒီးကဖံသၣ်ဒဲးလဲၤမးဒီပုၢ်ဝဲၢ်, လဲၤမးဝံၣ်မး, ဝံၣ်မး ဝံၣ်ကိးမးနၤကမူ, လၢဘၣ်ဘၣ်, အဘၣ်ကိး, ဝံၣ်မး ယိၣ်ဝဲမ့ၢ်ထံၣ်ဒံးတဒုဒံးနီၤကမီနီၤ, ထံၣ်ဒံးတဒုဒံးအဝဲမၤသး, ထံၣ်လၢမုၢ်ဝါလံ, အအံၣ်ဝံၤလီၢ်လံ, တၢ်မ့ၢ်ဒဲးအပူၤထီၣ်ခိၣ်ဒီးလီၢ်ဟးထီၣ်ဒံးမး, ယကွၢ်သ့, မ့မ့ၢ်တၢ်တဒုပထံၣ်ဖဲပဟးက့ၤလဲၣ်, အအံၣ်ဝံၤဒ်သိးသိးလီၤမ့ၢ်ကွၢ် ဃုအီၣ်ယုၢ်တဘၣ်ဘၣ်ထံၣ်လၢယုၢ်ပူၤဒ်သးခုမးဒီးနီၤကဘၣ်နီၤ, သးခုတ့ၢ်, သးခုဒိၣ်မး, ဝံၣ်ဝံၣ်ဟဲဟဲလီၤ, ဝံၣ်ဝံၣ်ဟဲဟဲဒီးဝဲ, ဝံၣ်က့ၤဟဲက့ၤ, ဝံၣ်ကိးမီၢ်လီၤဒီးဝဲ, အီၣ်ဘၣ်တကိးနီၤ, အိၣ်ယံၤအိၣ်ဘူး, ကၠီကပ့ၤဖိဒီးလဲၤလံဒီးဝဲ, အီၣ်ကဒီးနီၢ်ဒီးနၤကမီ, သ့ၣ်ညါနတဲအီၣ်တဂၤတကျိာ်, အီၣ်တဘူၣ်ဒီး တၢ်ပျဲနဒိဘၣ် ပပျံၤနၤယဲဒီး, ညါလီၤဝံၣ်မး, ဃ့စီအိၣ်သ့ၣ်အဝံၤ, အဃ့စီန့ၣ် တမ့ၢ်လၢကိးဘၣ်လၢအဃ့ဘၣ်ထီၣ်ကျါလၢပကထုး, မၤလၢဃ့စီဘျီကတၢၢ်တၢၢ်ဒီးတပှဲၤ, နပ့ၢ်နၢၤဝဲလဲၣ်နကွၢ်, နပ့ၢ်ဒီးလီၤဘှံးဝဲသကုၤမးနီၤ, လီၤဘှံး, နကွၢ်တၢ်, ဃ့စီကတၢၢ်တၢၢ်, ပံတန့ၢ်နီၢ်ဆီဘၣ်, ကဲဒိၣ်မိၢ်သၣ်ကၠိးဘၣ်ယဲ, န့ၣ်, အသၣ်ဘၣ်ကၠိးနီၤ, သၣ်ဘၣ်တုၤလၢမံန့ၣ်ဒီး, ဝံၣ်မးနီၤ, ညါလီၤဝံၣ်မး, နမ့ၢ်ဘျုး, အလီၢ်, ညီလိအတၢ်တကံၤခိၣ်နီၤ, ဒီးဘၣ်လိအတၢ်တကံၤခိၣ်မးတၢ်ကျါ, အကဲ, ယလဲၤဟးလၢ, ပှၤ, မ့ၢ်တဲခွဲးလၢ, ပပျၢ်ဆဒိလီၤန့ၣ် တဘိဘိဖးန့ၣ်နီၤ, လၢက့ၤလိာ်လၢဆံညါ, အိၣ်ဆံဆံညါ, ပြံဘၣ်ဝဲ လၢပှၤကညီကိးဒုးကိးတဘၣ်ဘၣ်နီၤ ညါလီၤ, ဘၣ်ယၤအိၣ်ဒီးကဘျံးက့ၤမ့ၢ်ဧါ, အလီၤဃါညါလူၤနီၤ, အလီၤဃါညါလူၤ တၢ်မ့ၢ်တၢ်ဂီၢ်ဒိၣ်မး, တၢ်လၢဟံၣ်တအိၣ်ဝဲနီၤ, ပာ်တဝဲ, ဝံၣ်မး, အဘၣ်တကိး, ဝံၣ်ကိးမး, တံၤကျါလီၤ, နိဒီးနသ့ဝံၣ်မး, နိဒီးဝံၣ်ဒိၣ်လၢ, အဘဲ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 နၤဆၢမး ဘဲသ့ၣ်အီၣ်ဝံၣ် ဘဲဘၣ်သ့ၣ်အီၣ်ဝံၣ်လီၤ, ဖးန့ၣ်လီၤ, ပန့ၢ်အီၤ, ယုၢ်တအါဘၣ်သ့ၣ်, တၢ်ဒိးတၢ်လၣ်ဒုး, ပတံၤကျါဒီး, နီၢ်ခုပာ်ဃုအီၣ်ယၤဘၣ်ဂ့ၤမး, ယဆိကမိၣ်သးလၢန့ၢ်အီၤယထဲနိဒီးနီၤ, အိၣ်ဒီးဒွဲၣ် မ့ၢ်ဃုအီၣ်ဃာ်ဘၣ်တၢ်လၢက့ၤဟဲကဒဲးအီၤဒီး, အဝံၣ်မး, တကဘ့ၣ်ဖိလီၤ, ဟဲဃုအီၣ်ဘၣ်ဒံးဝဲ, မ့ၢ်ဟဲဃုအီၣ်က့ၤပှဲၤယုၢ်တဘျီဒီး ပကဟဲခူၣ်လီၤဒံးဝဲဒံးမး, နီၢ်ခုမးနီၤ, မ့ၢ်တဟးလီၤဒံးဘၣ်မး ပှၤဝံၣ်မး, ယညၣ်ကသူပှဲၤလဲၣ်မး ကဖံသၣ်, ဆိကမိၣ်ဒီးတဝံၣ်အါဘၣ်နီၤ, ဆိကမိၣ်ယၤလၢတဝံၣ်အါဘၣ်, ယဆိကမိၣ်တဝံၣ်မး, နကွၢ်လီၤအီၣ်မး, လီၤအီၣ်ဝဲနီၤ, မုၢ်ဖီညါအံၤခါမၤဝံသံဃုမး. ဒီပုၢ်ဝဲၢ် အီၣ်ဘၣ်တကိး ဝံကိးမီၢ်လီၤအံၤ, မ့ၢ် ဝံဘၣ်ဒုးနဃုတဘၣ်ဘၣ် ဒီပုၢ်ဝဲၢ်, ဃုဘၣ်ဘၣ်ဝံမး ဝံလီၤတ့ၢ်ကျး ဒီပုၢ်ဝဲၢ် အီၣ်ဘၣ်တကိးနီၤ. ညါဝဲဘိ, အီၣ်ဖီယၤ, လၢနအီၣ်ဒီး, အီၣ်တဘျုး, အဂီၢ်ဒိၣ်မး နအီၣ်လၢာ်လၢၤဘၣ်, အီၣ်လၢာ်ဘၣ်ဒီးပက့ၤဝံအီၣ်ယၤ, ဒီပုၢ်ဝဲၢ် နကွၢ်လၢညါတကျါ, ယဒိၣ်မိၢ်သးဃ့အီၣ်ဝဲဒၣ်, အညါဆၢမး အညါပဲာ်, ညါပဲာ်တပှၢ်, နီၢ်ခုမိၢ်တဲသးအီၣ်အလီၤဃးလၢကမၣ်ညါ, နီၢ်ကီၢ်ဒုးကမၣ်တထံၣ်ဘၣ်နီတဘျီ. အဘ့ၣ်ပှံၤမး အညါပှံၤမး, ဝံမး, ညါပှံၤတက့ၢ်နီၤ, မိၢ်သးဟ့အီၣ်မးလၢယဖံ လီၤတံၢ်ဝဲန့ၣ် ဖံမ့ၢ်အီၣ်နီၤ, ဖံမ့ၢ်အီၣ်လီၤတံၢ်ကျး, ဖံမ့ၢ်အီၣ်နံၤကဲဘၣ် အိၣ်တီၢ်တီၤလီၤ. ဒီပုၢ်ဝဲၢ်, ညါသးက့ၤနီၤ, ဝံမး. တံၢ်ကျး, အတၢ်ထံမးဘျဲးဘၣ်, ဖံသးနီၤ, တၢ်န့ၣ်နစီလီၤ အကဲပသဲသးတဘျဲးနီၤ. ညါဘိန့ၣ် နကၠီဝ့ဝီၤလဲၤလိာ်ဆၢ. ယီၢ်ဝံမးအံၤ. အထံယီၢ်နၢမူမး, အကဲ ယံာ်ညါကသူကပၢၤ နၢမူမး. ဝံပှၤဒီးဝဲ. မုၢ်န့ၣ်ဘၣ်ဒီးဒိၣ်ဒံးဘၣ် တၢ်မ့ၢ်တၢ် ကဲလီၤဂာ်တၢ်နံၤတၢ်အၢစ့ နီၢ်ကဘၣ်နီၤ, ဝံနၣ်ရံၣ်ယဲၢ်နၣ်ရံၣ်ကဲဟီဒီး ယဲၢ်နၣ်ရံၣ်ကသ့လဲၣ်. လၢဝဲ ဝံကိးမီၢ်လီၤလၢဝဲနီၤ, ဝံမး, ဝဲ နဒီးခၢၣ်သွံသ့လီၤတံၢ်ကျး, လီၤတံၢ်ကျး. ပှၤမ့ၢ်ပုၢ်ညၣ်လီၤ, ယထုးတန့ၢ်ဒိၣ်ဒိၣ်ဘၣ်နီၤ, အပ့ၤနီၤ, sorry sorry, မ့ၢ်လီၤတဲာ်ဒံးခိၣ်ကဘၣ်ပိာ်မီၢ်. ဝံမးတပၢ်, ဝံလီၤတံၢ်ကျး, ဘၣ်တကိး. နီၢ်ဒီးဖးန့ၣ်နီၤ, ဘီၣ်ကပလကုး, ဘီၣ်ကပလ ဆၢမး, ဆၢမး. ညါမုၢ်ကီၢ်နီၢ်ဘၣ်ဘၣ်, နဘၣ်ဃိကိးလူၤအီၣ်စဲး, ကိးလူၤဘျီညၣ်လီၤကပၢၤ, အလီၤကပၢၤ, ယၤပ့ၤန့ၣ်, မ့ၢ်ကွၢ်ဘျီနဘၣ်ဃိကိးလူၤအီၣ်စဲးဖိ, လၢဃ့ထးပၢ်န့ၣ်, ယခိၣ်သၣ်ဒီးဝဲ ဝံၣ်မး, ဖးန့ၢ် ဖးန့ၢ်, သ့ကျးလီၤ, နီၢ်ဒီးအဖီ, အဖီန့ၣ် ဝံၣ်သိး, မ့ၢ်, အဘိန့ၣ် အဆၢ နကလဲၤဒီးနဒီးထံၣ်ပီၤတၢ်ကူၣ်ဘၢ, ကဲလၢဝံၤဘၣ်ဘီဆူမ့ၢ်လၢဝံၤထိၣ်န့ၣ်, နဘ့ၣ်လီၤဘၣ်တဖံးတၢ်န့ၣ် ခမီ, တၢ်လၢ အမ့ၢ်လၢပှၢ်ပူၤယဲ, အတဝံၣ်ဘၣ်တအိၣ်ဘၣ်တဝဲ, ဝံၣ်ကိးမီ, ဒီးမုၢ်ဘၣ်လီၤဘဲယဲ, ကိးမီဒဲးပြးနီၤ ခမီနီၤ, တ့ကျး ညၣ်တဘိဒီးမ့ၢ်အီၣ်လဲၣ်, တၢ်မ့ၢ်မ့ၢ်အီၣ်ဒီးအကယံာ်လၢတစဲးနီၤ, ဘၣ်အံၣ်နးတစဲးနီၤ, အဝံၣ်မးညၣ်ကျးဒီးဝဲ, ဝံၣ်မးဒီးဝဲ, ကညၣ်မတၤလဲၣ်သ့ၣ်ညါဘၣ်. ယ့သူ, နနနီၤ, တၢ်ခိၣ်ထံဒုးအဃိးတဘျဲးဘၣ်, ဘၣ်ညၣ်ဝဲ, ညၣ်နန လၢဖိမုၣ်ဖိခွါသ့ဘၣ်, ဖယၤ, ကဘျၢလီၤလီၤခီပူၤဘၣ်တၢ်ချၢ, အီၣ်တၢ်တဘျဲးတၢ်ဘၣ်, ဖိမုၣ်ဖိခွါသ့ညါလီၤ, လံစီ, ဖးန့ၣ်နီၤ, ကဒါဝဲသ့ဘၣ်, အခံစီအိၣ်ဒီးဘ့ၣ်လီၤ ညၣ်ကျးညၣ်ဒ်လဲၣ်သ့ၣ်ညါ ဝဲ, တဲဘၣ်အခံစီကတၢၢ် ဝံၣ်မး, ဝံၣ်ကးကးလီၤဒီပုၢ်ဒီဝဲၢ် တနံၤညါ, နခုပၢ်ဟး, အီၣ်တညၣ်, ဘ့ၣ်အီၣ်တန့ၢ်ဘၣ်ညၣ်လီၤ, ညၣ်လၢလီၤ, အီၣ်အီၣ်မံၤ တၢ်အိၣ်ဘိကကျၢၤ ညၣ်အိၣ်တီၢ်လိၣ်အဲၣ်နၤဒိၣ်ပာ်န့ၢ်နၤနီၤ, အဲၣ်နၤဒိၣ်ဃိ, ဒိၣ်တၢ်ဂ့ၤဃိမး, ဒိၣ်တၢ်ဂ့ၤဘျီဘၣ်အဲၣ်မ့ၢ်ဒိၣ်, အချံအီၣ်န့ၢ်ဖးကဖံသၣ်, မ့ၢ်လံနဘၣ်အဲၣ်မ့ၢ်ဒိၣ်န့ၣ် တၢ်လၢပှၤဒိၣ်တၢ်ဂ့ၤန့ၣ် ပှၤခုလီၤဒီပုၢ်ဒီဝဲၢ်, ဟဲလၢကဲပိာ်ခွါ ဘၣ်မၤမၤအဲၣ်နၤဖဲဘၣ်လီၤဒီပုၢ်ဝဲၢ် အဲၣ်နၤဒိၣ်ကလဲာ်ကွၢ်ဖဲဘၣ်, ဘၣ်လီၤက့ၤဘၣ်, မၤနၤထူ မ့ၢ်တအဲၣ်နၤဘၣ်န့ၣ် ပတမၢနၤဘၣ် ခုပၢ်ဧၢ, ပမၢနၤကဲဘၣ်ပှ့ၤန့ၢ်ကျီၢ်န့ၣ်ဒီးဒီပုၢ်ဝဲၢ်, တနံၤ တနံၤဘၣ်, ဝံၣ်မး, ပူတကပၤဝံၣ်မး, ဆိကမိၣ်လီၤဖိသွဲဝံၤလံနီၤ, မ့မ့ၢ်န့ၣ်နီၤ, ဝံၣ်မးဒီးဝဲ, ဝံၣ်ဖးန့ၣ် နံၤညါဝံၣ်လီၤသ့ကျး, နယုၢ်ညၣ်တကျိးဒုး ဒီပုၢ်ဝဲၢ် လၢနၤနီၤ အဘၣ်တဝဲယုၢ်တၢ်ဒုးလီၤ, မ့ၢ်ညၣ်တဘိဒုး ဝံၣ်လီၤတ့ၢ် ဝံၣ်မး, အဝံၣ်ကျါလီၤ, ဝံၣ်ကမီၤ, အီၣ်တၢ်ဒီးတဘျဲးတနံၤ, လၢအီၣ်ညါလၢခံဒီး ဒီးဖိဒီးဘၣ်ဒီး, မ့ၢ်မၤပှဲၤတဘံၣ်ဒံးအီၣ်လၢခုပၢ် အဝံၣ်မး, ဒီးဒူၣ်ခုမး, အီၣ်န့ၢ်စါကမီၤဒီးတကျိး, ယညၣ်, ဖးဒိၣ်, အိၣ်ထီၣ်တက့ၢ်လီၤ, ယနၤဘ့ၣ်, အဘ့ၣ်ဝံၣ်သိးမး, အဘ့ၣ်လီၤဂာ်, အဝီလိၣ်အဘ့ၣ်ပ့ၤဝံၣ်သိးမးလီၤ, ဒီးဘၣ်, ညၣ်တဘိပတအီၣ်လၢၤလၢၤဘၣ်, မ့ၢ်အီၣ်ဒ်လဲၣ်ကၠီ, တၢ်မ့ၢ်, မ့ၢ်အီၣ်ဒ်ဒီး ဘၣ်ဖးယံၤမး, ဘၣ်ယဃ့နးမးညါလီၤ, မ့ၢ်, ဃ့နၤ, နဟးဃုအီၣ်ယုၢ် ဟးဃုအီၣ်ညၣ် နဟးအံၣ်ထုးအီၣ်ဘီဘံတံၢ်, မ့ၢ် လီၤဘဲအီၤ, လီၤဘဲအီၤဒ်အီၣ်ညၣ်ဘိၣ်လၢတဘိ လၢတက့ၢ်, လီၤဘဲအီၤမ့ၢ် နီၢ်ခုမီၤ, ယလဲၤဒၢးတၢ်ဒီးနီၢ်ခုမီၤအီၣ်ဘိလၢတဘိ, နအီၣ်ယဲလီၤ, နအီၣ်တၢ်လီၤ, အီၣ်လီၤဒၢးတၢ်ဒီးယဲလီၤ, ဝံၤမးဒီးဝဲ, ဝံၤကးကးလီၤတံၢ်ကျါလီၤ, ညၣ်ဘိနၤ နဘၣ်အံၣ်ဃ့နးတချုးလီၤ, အဝံၤမးဒီးဝဲ, အဝံၤဒီးအဝံၤတပှၢ်, တနံၤညါဒုး တၢ်အီၣ်တၢ်အီဒုးကျါနၤဒီးဝဲနီၤ, အကဲတၢ်ခါဒုးယုၢ်ညၣ်ဒီးကဖံးသၣ်နီၤ, တအါဘၣ်ဒီးဝဲသၢဒုလီၤနီၤ, ဝဲဒုးဒုး နီၢ်ဒိၣ် အဝဲခံဒုးဒုးနီၢ်ဆံး, ပမ့ၢ်တိယုၢ်ဒုးဘၣ်ဒုး ပတန့ၢ်ယုၢ်နီၢ်ဒိၣ်လၢၤဘၣ် တနံၤညါခုမီၤနီၤ, ညါဒုးတၢ်အီၣ်, ဆိကမိၣ်ကန့ၣ်ယါ, တနံၤညါတၢ်အီၣ်တၢ်အီဒုးကျါနၤလီၤဒီးဝဲနီၤ, ကဖံးသၣ်ထံဒီးယုၢ်ညၣ်ကျါနၤ, အကဲ, နိၣ်ဒိးကျါနၤ, တၢ်ခါမတၤလီၤ နလီၤခီဟါသ့, အီ ကၠီကပ့ၤဖိဒိး, ကၠီကပ့ၤဖိဒိးကျါနၤဒီးဝဲ, မ့ၢ်ညၣ်အုၣ်ထံခါဒုး ညၣ်အုၣ်ထံဝဲလဲၣ် မုၢ်ဂ့ၤလဲၤထံခါဒုးတလၢာ်ဘၣ်ဒီးဝဲ, ဖံးသၣ်ထံ ကၠီကပ့ၤဖိဒိး, အီ ကန့ၣ်ဟါ, နဲနမၤတၢ်ခိၣ်ခံခိၣ်ခံလၢနဃိခိၣ်သၣ်ဆါလၢလံဒီး, ကဲဒီးပၢၢ်နီၤ, တနံၤညါပအီၣ်ဝံၤလံနီၤ, တၢ်အီၣ်တၢ်အီဒုးကျါနၤနီၤ, မ့ၢ်မုၢ်ဂ့ၤလဲၤထံလၢတလၢာ်ဘၣ်, ယမၤလၢန့ၣ်လီၤ, ညၣ်အုၣ်အကလဲၤတၢ်အီၣ် ဝံၤကးကးလီၤတံၢ်ကျါလီၤ, ဝံၤကးကးလီၤတံၢ်ကျါ မ့ၢ်ညၣ်တဘိဒီးမ့ၢ်အီၣ်လၢာ်ဒီးပှဲၤ, တၢ်မ့ၢ်ယမ့ၢ်အီၣ်ဒီးယဒီးပှဲၤခိးကွၢ်တကဲဘၣ် ယံာ်ကလၢ အပ့ၢ်ညွဲၣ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 ်ဒီးပှဲၤ, ကဲဒီးပှဲၤတနံၤညါပကမၤကတၢၢ်ကး ပစံးဘျုးအါဒီးပှဲၤကိးဂၤဒဲး လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်ဒီးနၢပှၤစုမုၢ်ခိၣ်နီတစဲးဒီးပှဲၤနီၤ, ကိး like ကိး share တမူကိးကွၢ်လီၤ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိချ့ကိးဂၤဒဲး, สวัสดีค่ะ.